အိၣ်ဆူၣ်အိၣ်ချ့ကိးဂၤဒဲး, တဟါညါအံၤ ပကလဲၤမ့ၢ်နီၤ, ကလဲၤမ့ၢ်နီၤ, လၢယၤလၢကၠီမိၢ်စဲး ခွါခံဂၤမ့ၢ်နီၤ, တကၠိဖိ ကၠီမိၢ်စဲးကဟဲဝါလီၤ ပပှၤကဒါအိၣ်ခိး တကဟဲမ့ၢ်နီၤ. ခဲနံၣ်ဒုးနီၣ်ဝဲထံကီၢ်ဒုး ဟါလီၤခီ 8 နၣ်ရံၣ်ဘျဲၣ်ဘျဲၣ်လံမ့ၢ်နီၤ, ဟါလီၤခီဘျဲၣ်ဘျဲၣ်လံဝဲ, ကၠီမိၢ်စဲး ယတၢ်န့ၣ် ယအဲၣ်နၤလၢနီၢ်တဖျၢၣ်န့ၣ် နမံၤနီၢ်တဖျၢၣ်မး, နမံၤနီၢ်တဖျၢၣ်န့ၣ်, တၢ်တဖျၢၣ်တမ့ၢ်ဘၣ်. အခိးဝဲမ့ၢ်နီၤ, အခိးဝဲ, ဟဲထီၣ်လံ, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ တၢ်ခံဂၤလီၤ, တၢ်ခံဂၤ ယဆိကမိၣ်တၢ်နံၤအီၤ ယ camera လိၣ်အီၤ တၢ်ထဲတမ့ၢ်ဘၣ်, camera လိၣ်သး. ကပီၤထီၣ်ကဲ, မ့ၢ်ဒ် ခဲနံၣ်ဒ်ကၠီမိၢ်စဲးဟဲတုၤလံ ပတနံၤညါအံၤမ့ၢ်နီၤ ပဝဲသ့ၣ် ပကတဲသကိးလၢဒုး တၢ်ဂ့ၢ်တၢ်ကျိၤဒုး ခဲနံၣ်အံၤဒုး ပှၤတဲအါဒီဒူၣ်မ့ၢ်နီၤ, တဲအါဒီဒူၣ် ပှၤသူၣ်ကိၢ်သးဂီၤဒီဒူၣ် ပဖီခိၣ်န့ၣ်မ့ၢ်နီၤ, ပကတဲဖျါ ပကတဲပဲာ်ထံနီၤဖးတကဲးမ့ၢ်နီၤ, တၢ်ဂ့ၢ်တၢ်ကျိၤလၢခဲနံၣ်အံၤဒုး မ့ၢ်တဲန့ၣ် ပှၤကညီကျါမးတကးဘၣ်မ့ၢ်နီၤ, လၢပယီၤကျါဂ့ၤဂ့ၤ ပှၤကလုာ်ဒူၣ်ဃၣ်ဃၢၤကျါဂ့ၤမ့ၢ်နီၤ, ခဲနံၣ်အံၤ ဘၣ်ထွဲလီၤလၢတၢ်န့ၣ် BGF သဲး သုးခိၣ်ဆံသူးသဲး ကဟဲကမၤလီၤဖးသးတၢ်တခါအံၤမ့ၢ်နီၤ, တၢ်တခါအံၤန့ၣ် ပဝဲသ့ၣ်ပှၤကညီဖိသဲးပဲာ်ထံနီၤဖးမးတမ့ၢ်ဘၣ်, ပှၤကလုာ်ပယီၤကလုာ်ဃၣ်ဃၢၤသဲးန့ၣ် အဝဲသ့ၣ်ဒ်ပဲာ်ထံနီၤဖးအံၤမ့ၢ်နီၤ, ပဝဲတၢ်ထံၣ်ဖီခိၣ်န့ၣ် ဟဲဒီဒူၣ်အံၤမ့ၢ်နီၤ, ပှၤလူၤဝဲတဂ့ၤ အဒူၣ်ထံရူၢ်ကီၢ်သဲး တကၠိန့ၣ် တၢ်တဲဖျါလီၤန့ၣ်, အဃိမ့ၢ်န့ၢ်တၢ်တခါအံၤအရ့ဒိၣ် ပှၤကညီရ့ဒိၣ်မ့ၢ်န့ၣ် ပဘၣ်တဲတဘျီတဘျီ တဘျီဝံၤတဘျီလီၤမ့ၢ်နီၤ, ပှၤကညီရ့ဒိၣ်အဂီၢ်မ့ၢ် ပှၤဂီၢ်န့ၣ်မးအရ့ဒိၣ်န့ၣ် ပှၤကညီန့ၣ် ပယီၤသးဂီၢ်န့ၣ်န့ၣ် အရ့ဒိၣ် တၢ်န့ၣ် ပှၤကညီဂီၢ်န့ၣ် အရ့ဒိၣ်န့ၢ်တၢ်န့ၣ် အဃိမ့ၢ်တနံၤနံၤန့ၣ် ပတဲတၢ်တဂ့ၢ်တကျိၤတနီတဘျီန့ၣ် ပကဘၣ်တဲတၢ်ဂ့ၢ်တၢ်ကျိၤသဲးန့ၣ် တဘျီက့ၤတဘျီလီၤမ့ၢ်နီၤ, အဃိမ့ၢ်န့ၣ် တနံၤအံၤဒုး ပဟ့ၣ်လီၤခိၣ်တီန့ၣ် အဒိ သုးခိၣ်ဆံသူးန့ၣ် အဝဲမၤလီၤဖးလိာ်သးလၢ ပယီၤသုးတက့ၢ် အခါအံၤမ့ၢ်ဝံၤန့ၣ် မ့ၢ်ဟဲ မၤလီၤဖးလိာ်သးမ့ၢ်ဝံၤမ့ၢ် မၤသကိးလိာ်သးလၢ ပှၤကညီဒီကလုာ်စၢဖှိၣ်ကရၢမိၢ်ပှၢ်အံၤန့ၣ် မ့ၢ်မၤသကိးလိာ်သးန့ၣ် တၢ်အံၤန့ၣ် ပပှၤကညီစၢဖှိၣ်ကရၢ KNU အဂီၢ် မ့ၢ်နီၤ အဝဲသ့ၣ် အဂီၢ်မးတမ့ၢ် ပပှၤကညီဒီကလုာ်အဂီၢ်န့ၣ် တၢ်ဂံၢ်တၢ်ဘါကဟဲကဲလီၤတခါဧါ, မ့တမ့ၢ်ဘၣ်န့ၣ်န့ၣ် တၢ်ဂံၢ်တၢ်ဘါ ကစၢ်လီၤတခါဧါမ့ၢ်နီၤ. အဃိမ့ၢ်န့ၣ် ဖဲပၢ်အံၤပူၤနီၢ်ပူၤနီၢ်ဝဲပဲာ်ထံနီၤဖးန့ၣ် ကဟဲဂ့ၤလီၤတကအိၣ်, ဖဲပၢ်န့ၣ်ဒုးကဟဲအါအၢလီၤကအိၣ်မ့ၢ်နီၤ. မ့ၢ်တနံၤပကပဲာ်ထံနီၤဖးပၠးမ့ၢ်နီၤ, ပတုာ်ပတၢ်ထံၣ်ဒီး ဝံၤန့ၣ် ပကဟ့ၣ်လီၤအဒိသ့ၣ်တခါခါမ့ၢ်နီၤ, ပှၤကဘၣ်က့ၤကွၢ်ဒၣ် မ့ၢ်ကၠီမ့ၢ်စဲး ဖဲပၢ်အံၤထါဖီခိၣ်ဃီန့ၣ် နတဲဖျါ လၢနတၢ်ထံၣ်ကဲးမး ဒ် ယတၢ်ထံၣ်ဂၤန့ၣ် ဒ်သိး ပမ့ၢ်တဲ ဒ်သိးနတဲမုၢ်ဂၤန့ၣ် ပမ့ၢ်ဘၣ်တဲအကဲဝဲဒၣ် တၢ်ဂ့ၢ်တၢ်ကျိၤတခါလၢပှၤ စိတ်ဝင်စားအီၤမ့ၢ်နီၤ, ယံာ်ဘၣ်စး အါကတၢၢ်ဝံၤလီၤန့ၣ် အကဲဝဲဒၣ်တၢ်တခါလၢအမၤအသး အဘူးကတၢၢ်ဒီးပဝဲပပှၤကလုာ်ပှၤကညီဒ်န့ၣ် မၤအသးလၢ ပပှၤကလုာ်အသိးအကျါဒီး ကဲဝဲဒၣ် ပတဲလၢပပှၤကလုာ်ပှၤကညီ ပတဲလၢ အဟုလၢ်ပူၤ တၢ်ဟဲကဲထီၣ်သးဝဲန့ၣ် မ့ၢ်တဲလၢတၢ်လီၤဖးအဆၢကတီၢ်ဒီး ကဲထီၣ်တၢ်ဆံးလီၤစှၤလီၤလၢ ပပှၤကလုာ်အဂီၢ်, မ့ၢ်တဲလၢတၢ်အိၣ်ထီၣ်သးယဲအံၤ မ့တမ့ၢ်တၢ်လၢတၢ်ပှဲၤလၢဟဲက့ၤပာ်ဖှိၣ်သးလီၤတံၢ်လီၤဆဲးဒံးဘၣ်န့ၣ် မ့ၢ်တကဲထီၣ်တၢ်ဂံၢ်တၢ်ဘါအဒိၣ်အမုၢ်ဘၣ်နာ်က့န့ၣ် ရ့ဒိၣ်တခါလၢ တၢ်ခွဲးတၢ်ယာ်ဖိလၢဟဲအိၣ်ထီၣ်ဝဲအံၤ တၢ်မၤအသး တၢ်ဆီတလဲထီၣ်အသးဒ်အံၤအဖီခိၣ်န့ၣ် ပဝဲလၢပပှၤကညီဒီတကလုာ်အဂီၢ်ဟီန့ၣ် တၢ်ဝဲန့ၣ် ပကဟံးက့ၤဖီၣ်က့ၤအီၤဒ်လဲၣ်. တၢ်ဝဲန့ၣ်ဟီဒုး ပှၤလၢအိၣ်ဒီးမူဒါလၢအဒိၣ်အထီသ့ၣ်တဖၣ်ဒီး ယဆိကမိၣ်ဒၣ် ကြၢးဆိကမိၣ်ဝဲ ဒီးဆိကမိၣ်ဝဲလံဧါ. ဘၣ်မနုၤအဃိသတးလဲၣ် တၢ်ဝဲအံၤ အပူၤကွံာ်န့ၣ် ဒ်သိးပတဲညီနုၢ်န့ၣ် ပပှၤဒီကလုာ်န့ၣ် အဆၢမုၢ်လၢ်ဝဲဒၣ်တၢ်သ့ၣ်တဖၣ်အံၤ ကမၤအသး ဒီးခဲခဲန့ၣ် မ့ၢ်ဘၣ်တဲန့ၣ် မၤထီၣ်အသးလံ. ဒီးပမ့ၢ်ပနၢ်ဟူလၢတၢ်ကစီၣ်ပူၤအိၣ်အါမးလီၤ. အနီၢ်ကစၢ် သုးခိၣ်ဆံသူးအနီၢ်ကစၢ်ဒၣ်ဝဲ ပှၤမၤတၢ်သံကွၢ်စံးဆၢ ဒီးအစံးဆၢတၢ်သ့ၣ်တဖၣ်န့ၣ် ဝံၤလီၤဒီးလၢ ပတဲလၢသုးခီကီၢ်ဆၢ ပှၤပၢၤလီၢ်ဆ့ၣ်နီၤမ့ၢ်နီၤ ဥက္ကဋ္ဌ အနီၢ်ကစၢ်ဒၣ်ဝဲဖံး စံးဆၢဝဲစ့ၢ်ကီး, ဒီးအတၢ်စံးဆၢခံဂၤလၢာ်န့ၣ် အကဲဝဲဒၣ်လၢပပှၤကလုာ်အဂီၢ်န့ၣ် ကဲဝဲဒၣ် တၢ်မံသူၣ်ကျၢၤသးပှၤအိၣ် ဒီးလၢအိၣ်ဒံးအဖီခိၣ်န့ၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဂီၢ် ဒီးတၢ်လၢအမၤထီၣ်အသးဒ်အံၤန့ၣ် လၢပဝဲပပှၤကလုာ်ဒီတကလုာ်အဂီၢ်န့ၣ် ပကဟံးန့ၢ်က့ၤ ပကဟံးက့ၤဖီၣ်က့ၤအီၤဒ်လဲၣ်, လၢကကဲထီၣ်ဝဲတၢ်ဂံၢ်တၢ်ဘါလၢ ဆူမဲာ်ညါလၢပပှၤကလုာ်အတၢ်အိၣ်မူအိၣ်ဂဲၤအတၢ်ဂဲၤလိာ်အပူၤန့ၣ်, အဃိသတးကြၢးလၢ ပဝဲသ့ၣ်တဖၣ်ပက ဆိကမိၣ်သကိးထံထံ, ဒ်သိးမုၢ်ဂၢၢ်နတဲန့ၣ် ပှၤတနီၤဒုး တၢ်ဝဲဒုး ပှၤဝဲန့ၣ်နာ်အီၤတသ့ဘၣ်, တၢ်မနုၤကဒံကဒါန့ၣ် အဝဲ ခီဖျိလၢတၢ်အိၣ်သးတၢ်ဆီၣ်သနံးအီၤဘၣ် မနုၤမတၤအဖီခိၣ်အဃိသတးန့ၣ် မၤသးဒ်လီၤ ခဲကတကၠိၢ်ဖိန့ၣ် က့ၤကဒါလီၢ်လီၢ်လီၤ. ဒ်လဲၣ်ဂ့ၤဂ့ၤမး တၢ်လၢယအဲၣ်ဒိးတဲဟီန့ၣ် ပတဲလၢ တၢ် ပတဲလဲၣ် သွံၣ်ထံဒီးတမ့ၢ်သွံၣ်ထံဘၣ်န့ၣ် အဝဲကွၢ်ဒံး အဓိကအီၤန့ၣ် တၢ်အမ့ၢ်ပသွံၣ်ပထံ ဒ်သိးယတဲမ့ၢ်န့ၣ် ပကဟံးက့ၤဖီၣ်က့ၤအီၤဒ်လဲၣ်, တၢ်အိၣ်သးဟဲကဲထီၣ်သးခဲန့ၣ် ပကမ့ၢ်တဲလၢ တခါန့ၣ် ပကဟံးန့ၢ်တၢ်အမံၤဒ်လဲၣ်, ဒ်န့ၣ်အဖီခိၣ်အဃိသတးန့ၣ် ပဘၣ်ဆိကမိၣ်ထံထံ ပသုတပဲာ်အၢပဲာ်သီ, မ့မ့ၢ်လၢယနီၢ်ကစၢ်တဂၤအဂီၢ်န့ၣ် ယတပဲာ်အၢပဲာ်သီဘၣ်. ဘၣ်မနုၤလဲၣ် ကညီတၢ်ပၢၢ်ဆၢတၢ်ဂဲၤလိာ်ဒ်သိးပှၤသ့ၣ်ညါကိးဂၤဒဲးလီၤ. အနံၣ် 70 တီၢ်ပူၤ တၢ်လီၤဖးအိၣ်လံပှဲၤဘျီလဲၣ်. ဝံၤလီၤဒုန့ၣ် တၢ်လီၤဖးအိၣ်တဘျီဒီးတဘျီန့ၣ် အက့ၢ်အဂီၤတဒ်သိးဘၣ်. နဟံးက့ၤဖီၣ်က့ၤသ့အိၣ်, နဟံးက့ၤဖီၣ်က့ၤလိဝဲတသ့လၢၤဘၣ်, လီၤမူလီၤမၢ်က့ၤလၢကၠီပျီအဒ်န့ၣ် အိၣ်ထဲတၢ် နဘၣ်တူၢ်ဃာ် နဘၣ်တူၢ်ဆိက့ၤတၢ်လၢအအိၣ်ဒီးနၤခဲလၢာ်လီၤ. အဒိန့ၣ် တၢ်တခါအံၤဃီဒုန့ၣ် အဝဲမၤအသးလၢ ဒ်သိး ထံကျိယွၤ ပတဲလၢဝဲသဝံးဒၣ်န့ၣ် အဝဲတၢ်ဖိတၢ်လံၤမ့ၢ်လီၤတဲာ်တခါ အဝဲလဲၤတဝံၤတဝံၤသးကၠီတုၤထီၣ်နၤဖးယံၤ နဟံးတတုၤဖီၣ်တတုၤလၢၤဘၣ်. ကဒံကဒါထံသဝံးဟဲက့ၤဆီၣ်ဆီၣ်ဆီၣ် ဟဲက့ၤတုၤဘူးလိာ်နအိၣ် ဒီးနမ့ၢ်ဖီၣ်ဟံးက့ၤအီၤဒီးဝံၤအီၤ နတလဲၤဖီၣ်ဟံးလီၤ အဝဲက့ၤရံးကဒါဒီးလၢအယံၤ. တၢ်ဒ်န့ၣ်ဝဲပဟ့ၣ်တၢ်အဒိ အဃိသတးန့ၣ် ပကဟံးက့ၤဖီၣ်က့ၤဒ်လဲၣ် ပက သုံးချအီၤ ပတၢ်ခွဲးတၢ်ယာ်ဝဲအံၤ အဖီခိၣ်ဒ်လဲၣ်မး တမ့ၢ်ပှၤနီတဂၤမၤသ့ဘၣ်. ပပှၤဒီတကလုာ် ဒီးပှၤလၢလီၤဆီဒၣ်တၢ် ပှၤလၢအိၣ်ဒီးမူဒါဖးဒိၣ်သ့ၣ်တဖၣ်လၢ ကရၢမိၢ်ပှၢ်အပူၤသ့ၣ်တဖၣ်ဒီး ယဆိကမိၣ်တီၤသူၣ်ပာ်သးဝဲကစီဒီ ဒီးတၢ်ဝဲအံၤမ့ၢ်စ့ၢ်ကီးတၢ်တခါခွဲးတၢ်ယာ်လၢပကဘၣ်ဟံးန့ၢ်အီၤလီၤ. ဟဲတဘျီခါကၠီၤစုၤတပှၤဖးယံာ်လံ ထံဆီၣ်တဝံၤအီၤ ခဲကဲဟဲက့ၤတရံးဘူးထီၣ်တပှၤလံ နာ်က့တဟဲက့ၤလိၤလိၤလၢပအိၣ်ဒီးတဟဲက့ၤဘၣ်မး နာ်က့ပကဟံးက့ၤဖီၣ်က့ၤဒ်လဲၣ် ပအဲၣ်ဒိးတဲယဲန့ၣ်မး အဆိကတၢၢ် ပကအိၣ်သကိးမးနီၤ. ဖဲပၢ်မးနီၤ ဖဲစီၤမိၤစၢၤတဲလီၤဖီခိၣ်အံၤန့ၣ် ပကဟံးက့ၤကဒါက့ၤကဒါ တၢ်ခွဲးတၢ်ယာ်လၢပန့ၢ်တခါခီဖီခိၣ်အံၤ ပကဟံးဒ်လဲၣ်န့ၣ် တၢ်အံၤပပှၤကညီဖိသ့ၣ်တဖၣ် ပဘၣ်ပာ်သူၣ်ပာ်သးကိးဂၤဒဲးလီၤ. ပပှၤကညီဖိသ့ၣ်အံၤန့ၣ် ဘၣ်တဲန့ၣ် ပန့ၢ်တၢ်ခွဲးတၢ်ယာ်န့ၣ် ဒီဒူၣ် ပကန့ၢ်ပထံကီၢ်ဝဲန့ၣ် ဘၣ်တဲန့ၣ်တၢ်ခွဲးတၢ်ယာ်န့ၣ် ပှၤဟဲကမၤစၢၤဝဲတၢ်န့ၣ်န့ၣ် ဒီဒူၣ်အံၤ တၢ်မ့ၢ်သးန့ၣ် ပဟံးတၢ်ခွဲးတၢ်ယာ်တသ့ဘၣ်ဘၣ်. အခဲန့ၣ် ပပှၤကညီဖိသ့ၣ် လီၤပြံလီၤပြါန့ၣ်န့ၣ် ပကမၤ ပကဖီၣ်က့ၤသကိးစုန့ၣ် ပန့ၢ်တၢ်ခွဲးတၢ်ယာ် ဖဲတခါတခါက့ၤန့ၣ် ပကဘၣ်တွံၢ်လီၤမးနီၤ. တၢ်တခါအံၤဖီခိၣ်န့ၣ်န့ၣ် တဂၤလၢတဂၤ ပကတဲဆါလိာ်သး ပကပျဲတီလိာ်သးတကဲဘၣ်. နမၤတၢ်တဂၤအံၤန့ၣ် မၤဘၣ်စၢၤမနုၤလဲၣ် လၢဝဲန့ၣ် မၤဘၣ်စၢၤမနုၤလဲၣ် ပတထံၣ် ပတထံၣ် မၤတဲစၢ် ပ ပကဲလိာ်သးတဂၤလၢတဂၤ မ့ၢ်တအိၣ်လၢၤဘၣ်န့ၣ် တၢ်အံၤန့ၣ်န့ၣ် ပဝဲသ့ၣ်န့ၣ် ပပှၤကညီဖိတၢ်အိၣ်မူန့ၣ် ခါဆူညါန့ၣ် ပလီၤသူၣ်အီၤလီၤသးအီၤဖးဒိၣ်ကံတခါမ့ၢ်နီၤ. အဃိမ့ၢ်န့ၣ် ပဘၣ် ပန့ၢ်တၢ်ခွဲးတၢ်ယာ်အခါ ပမ့ၢ် ပပှၤကညီဖိကက့ၤဟူဂီၢ်န့ၣ်န့ၣ် တမံၤဂ့ၤတမံၤဂ့ၤန့ၣ်န့ၣ် ပဝဲသ့ၣ်န့ၣ် ပဘၣ်ဆီၣ်လီၤသး နၤနၤယၤယၤ ဘၣ်ဆီၣ်လီၤသးကိးဂၤဒဲးလီၤ. ဝံၤန့ၣ် ပဝဲသ့ၣ် ဘၣ်က့ၤဘှီလိာ်သးကိးဂၤဒဲးလီၤမ့ၢ်နီၤ. ပမ့ၢ်ဘၣ်ကွၢ်က့ၤကဒါန့ၣ်လၢ ပခိၣ်ပနၢ်သ့ၣ်လၢညါအီၤန့ၣ်န့ၣ်လၢ အဝဲသ့ၣ်န့ၣ်လၢ အမၤန့ၣ် တၢ်ကမၣ်တအိၣ်ဘၣ် တၢ်ကမၣ် စီဆှံန့ၣ် တအိၣ်နီတဂၤဂၤဘၣ်. တၢ်ကမၣ် နမၤတၢ်ကမၣ်အိၣ် ယမၤတၢ်ကမၣ်သးအိၣ်ကိးဂၤဒဲးလီၤမ့ၢ်နီၤ. တၢ်တခါအံၤန့ၣ် ပမ့ၢ် ပတကိးမံၤဘၣ်နာ်က့ ပှၤထံၣ်လီၤမ့ၢ်နီၤ. တၢ်တခါအံၤန့ၣ် မ့ၢ်နီတခါန့ၣ်န့ၣ် ကၠီမစၢ် ဖဲဘၣ်အံၤ ပှၤမ့ၢ်တဲန့ၣ်မ့ၢ်နီၤ ခိၣ်ဆ့သူန့ၣ် အဝဲမၤဘၣ်စၢၤ မ့ၢ် မုၢ်ကျိၤဝဲၤကွာ်တက့ၢ်. မုၢ်ကျိၤဝဲၤကွာ်န့ၣ်လၢဒ်သိး ကသံၣ်ကသီယၤ မ့တမ့ၢ်န့ၣ်လၢဒ်သိး KK Park ယၤမနုၤခါဒိၣ်ကကၠိမ့ၢ်နီၤ. မ့မ့ၢ်တၢ်ဖီခိၣ်န့ၣ် မၤအီၣ်ပံၤယၤ မၤအီၣ်မနုၤယၤ မၤအီၣ်သဲးယၤ ဒိအီၣ်သဲးယၤ ဆါအီၣ်သဲးယၤ တမံၤတမံၤမ့ၢ်နီၤ. ပပၢ်အံၤန့ၣ် မ့ၢ်ဘၣ်က့ၤကွၢ်န့ၣ် ကဟ့ၣ်လီၤ အဒိတခါလီၤမ့ၢ်နီၤ. အခဲန့ၣ်အံၤန့ၣ် ပမ့ၢ်ကွၢ်ကဒါန့ၣ် အခဲန့ၣ်အံၤန့ၣ်န့ၣ် အဝဲ ပမ့ၢ်ဟံးထီၣ်သတြီၤ အဝဲမၤတၢ်တကၠိအံၤသ့ၣ်န့ၣ် ပပှၤကညီဖိသ့ၣ်န့ၣ် ပပှၤကညီ ကရၢမိၢ်ပှၢ်န့ၣ် ဖီၣ်က့ၤ က့ၤဖီၣ်ဝဲန့ၣ် အတၢ်ကီတၢ်ခဲကအိၣ်မနုၤတခါလဲၣ်. ဝံၤန့ၣ်လံန့ၣ် ပကက့ၤထီၣ်သတြီၤကဒါက့ၤကဒါ မ့မ့ၢ်မ့ၢ်ဘၣ်ကွၢ်ဒၣ်န့ၣ် ဝၣ်သ့ၣ်န့ၣ်မ့ၢ်နီၤ. ဝၣ်သ့ၣ်န့ၣ်န့ၣ် အမၤ လၢညါန့ၣ်လံ အမၤအီၣ်ပံၤ ခဲန့ၣ်ထံၣ်န့ၣ် မ့ၢ်ဘၣ်တဲန့ၣ် ဝၣ်သ့ၣ်န့ၣ် မၤအီၣ်ပံၤဘၣ်ဖၢလံလီၤ. နီၢ်တခါန့ၣ် အမၤအီၣ်ပံၤန့ၣ် ဟီၣ်ခိၣ်ဒီဘ့ၣ်တသ့ၣ်ညါဘၣ်တမ့ၢ်ဘၣ် ပှၤသ့ၣ်ညါ ပှၤသ့ၣ်ညါအါလဲၣ်တၢ်န့ၣ်န့ၣ် ပှၤသ့ၣ်ညါအါလဲၣ် ပဝဲသ့ၣ် ပပှၤကညီတၢ်ဖံးတၢ်မၤအံၤတၢ်ကၠိအံၤသ့ၣ်န့ၣ်မ့ၢ်နီၤ. တၢ်မ့ၢ်သးန့ၣ် အခဲန့ၣ်မ့ၢ်ဘၣ်ကွၢ်န့ၣ် ဝၣ်န့ၣ် ဝၣ်ဒီးထုးလီၤအတၢ် အဝဲ resource တကၠိန့ၣ်န့ၣ် အမဲရကၤ လၢတုၤလၢအမဲရကၤ တိုက်ရိုက် လီၤမ့ၢ်နီၤ. အမဲရကၤပှ့ၤ တိုက်ရိုက် လီၤ အမဲရကၤပှ့ၤ တရားဝင် တိုက်ရိုက် လီၤ. တၢ်မ့ၢ်သးဝၣ်ဒီးန့ၣ် ခဲန့ၣ်ထံၣ်မၤပံၤဘၣ်ဖၢလံလီၤ. တၢ်တကၠိန့ၣ် ပကဘၣ်က့ၤကွၢ်တၢ် တၢ်တခါအံၤမ့ၢ်နီၤ ကၠီမ့ၢ် ပကဟ့ၣ်လီၤအဒိအါလီၤတစဲးမ့ၢ်နီၤ တၢ်ထံၣ် အဝဲန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢပှၤတဲဝဲအါအါဂီၢ်ဂီၢ်မးလီၤ. လၢတၢ်ဆၢကတီၢ်ဖးယံာ်တီၢ်ပူၤဘၣ်ဃးဒီး သုးခိၣ်ဆံၣ်သူး မၤတၢ်မနုၤမနုၤမး ဒီးပှၤတဲဖးအါလံ. တၢ်ဂ့ၢ်တၢ်ကျိၤလၢတၢ်မၤအီၣ် ပတဲလဲၣ် မၤစံးဝါယ့လၢတၢ်ဒ်အံၤဖီခိၣ် မ့မ့ၢ်ဘၣ်ကွၢ်က့ၤ တမ့ၢ်တၢ်မၤ ဒ်သိးနတဲမ့ၢ်ဂ့ၤန့ၣ် တၢ်မၤအသးလၢ ထံဆၢကီၢ်ဆၢလၢ ဒ်အံၤအဖီခိၣ်န့ၣ် ပမ့ၢ်ကွၢ်က့ၤလၢ ထံကီၢ်ဒီတဘ့ၣ်အတၢ်အဲၣ်တၢ်ကီၢ်ပယီၤ တၢ်အိၣ်သးလၢ အဝဲသ့ၣ်ထီဘိအထးခိၣ်န့ၣ် ဟးထီၣ်ပဒိၣ် အမ့ၢ်ကဲထီၣ်ပဒိၣ်မ့ၢ်ဂ့ၤ အမ့ၢ်ကဲထီၣ်တၢ်မနုၤမ့ၢ်ဂ့ၤ အထးခိၣ်ဟးန့ၣ် တရားဥပဒေစိုးမိုးရေး တရားဥပဒေစိုးမိုးရေး နာ်က့န့ၣ် သပှၢ်ကတၢၢ်ထံကီၢ်ဒီတဘ့ၣ်တၢ်မနုၤမး တရားဥပဒေစိုးမိုးရေး တအိၣ်ဘၣ်. ဝံၤလီၤဒီး ပတဲတၢ်ခိအသွဲသ့ၣ်တဖၣ်လၢတၢ်မၤအီၤလၢထံကီၢ်ဒီတဘ့ၣ်တၢ်တသူအီၤလၢအကျိၤအကျဲဘၣ်ဘၣ်ဘၣ် တၢ်အီၣ်ဘျံးအီၣ်ဘျၣ် တၢ်အီၣ်တူၢ်အီၣ်ကလီ အိၣ်ကိးကပၤဒဲးလီၤ. အဃိသတးလၢထံကီၢ်အတၢ်အဲၣ်တၢ်မးတၢ်ဝဲန့ၣ် ဒ်သိးတဲဝဲဒၣ် တရားဥပဒေစိုးမိုးရေး မ့ၢ်တအိၣ်ဘၣ်န့ၣ် လီၤတုၤလီၤလၢ ထံဆၢကီၢ်ဆၢဘူးဒ်အံၤဒီးလၢ တၢ်စုကဝဲၤ တၢ်ဖီၣ်စုကဝဲၤ တၢ်ဘၣ်ဂံာ်ဂူာ် တၢ်ဒုးတၢ်ယၤအိၣ်ဒ်အံၤအဖီခိၣ်န့ၣ် နၤလၢယလီၢ် ယၤလၢယလီၢ် နဃု န စံးဘှါယဲ ယဃုယစံးဘှါယဲအဖီခိၣ်န့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် အိၣ်လီၤမ့ၢ်နီၤ. အဓိကန့ၣ် ပကတဲဒ်မး တၢ်ဒ် တအိၣ်ထီၣ်ဘၣ်န့ၣ် ဒ်သိးနတဲမုၢ်ဂၤန့ၣ် မတၤတဂၤလၢအကဲပှၤစီပှၤဆှံပှၤတီပှၤလိၤအိၣ်တဂၤလဲၣ်. တအိၣ်ဘၣ်. နာ်က့န့ၣ် တၢ်လၢအတဘၣ်ဘၣ်လၢ တၢ်မၤအီၣ်မုၢ်ကျိၤဝဲၤကွာ်လၢအတဘၣ်ဘၣ်န့ၣ် ခီဖျိသးလၢတၢ်အိၣ်သးတကတီၢ်ဒ်န့ၣ်အဖီခိၣ်န့ၣ် အဝဲဟဲကဲထီၣ်သးသ့ တမ့ၢ်ထဲကီၢ်ပယီၤ တမ့ၢ်ထဲ ကညီကီၢ်စဲၣ်အပူၤဘၣ် လၢကီၢ်ဂၤနာ်က့အိၣ် ဒ်န့ၣ်အဖီခိၣ်န့ၣ် လိၣ်လၢ တၢ်လီၤတံၢ်လီၤဆဲးကဘၣ်အိၣ် ထံကီၢ်အတၢ်ပၢတၢ်ပြးမ့ၢ်ဂ့ၤ ဝံၤလီၤဒ်န့ၣ် ခီဖျိလၢ ထံကီၢ်တဘ့ၣ်အပူၤအိၣ်ဒီးတၢ်ဒုးတၢ်ယၤလၢ ထံလီၢ်ကီၢ်ပူၤတၢ်ဒုးတၢ်ယၤ အစုအဖွဲ့ အကရၢကရိအိၣ်အဖုအါဒံးအဖီခိၣ်န့ၣ် နကဘၣ်ဃုကျိၣ်ဃုစ့တခါခါမ့ၢ်နီၤ လၢ ပတဲလဲၣ်လၢ သမ္မာအာဇီဝမ့ၢ်ဂ့ၤ သမ္မာတအာဇီဝဘၣ်မ့ၢ်ဂ့ၤ ကအိၣ်မျိုးမျိုးလီၤ တၢ်သ့ၣ်တဖၣ်န့ၣ် အိၣ်ဟဲကဲထီၣ်သးသ့လီၤ. နာ်က့န့ၣ် တုၤလီၤလၢတၢ်ဆၢကတီၢ်ဘၣ်လံလၢတၢ်ဂၢၢ်တၢ်ကျၢၤ ဒီး အဓိကန့ၣ် ထံရူၢ်ကီၢ်သဲးအတၢ်ဂဲၤလိာ်အဖီခိၣ် နဂဲၤလိာ်နထံရူၢ်ကီၢ်သဲး နဖီတၢၣ်အိၣ်တၢ်မနုၤလဲၣ် နပာ်လီၤ နဖီတၢၣ်တၢ်မနုၤလဲၣ် အဝဲနာ်က့အတၢ်အိၣ်တၢ်မနုၤလဲၣ် ဒ်န့ၣ်အဖီခိၣ် နဲနတၢ်မ့ၢ်ဂၢၢ်မ့ၢ်ကျၢၤလံ ဒီးတၢ်လၢနတီၤပာ် နဆၢမုၢ်လၢ်လၢနကသူၣ်ထီၣ်ဘှီထီၣ် နတၢ်အိၣ်မူအက့ၢ်အဂီၤ နတၢ်ပၢတၢ်ပြးအက့ၢ်အဂီၤ မ့ၢ်န့ၢ်ဟီဒ်န့ၣ် တၢ်သ့ၣ်တဖၣ်န့ၣ် နလီၤစှၤလီၤက့ၤန့ၣ်လီၤ. နမၤလီၤစှၤဂ့ၤအီၤလီၤဒီး တၢ်လၢအတဘၣ်ဘျိးဘၣ်ဒါတဖီဒီး တၢ်ဘျၢသဲစးဘၣ်သ့ၣ်တဖၣ်န့ၣ် နက့ၤမၤဘၣ်ထီၣ်က့ၤသ့လီၤ. ကယီကယီန့ၣ် တၢ်တဂ့ၤတဝါ နဖဲးကွံာ်အီၤ မၤကဆှီထီၣ်က့ၤ တၢ်သ့ၣ်တဖၣ်န့ၣ် ကဟဲဝဲတဆီတဆီမ့ၢ်နီၤ. အဒိခဲခဲန့ၣ် ခီဖျိလၢအဝဲမၤဒ်န့ၣ်အဖီခိၣ်ဒီး နထံၣ် ဒီးတကပၤဟီဒ်ဒီး တမ့ၢ်ပပာ်ဒ့ၣ်ပာ်ကမၣ်ပှၤလၢအထံၣ်ဝဲဒီးတဲဝဲဝ့ၤဖးသိသးဝဲသ့ၣ်တဖၣ် ဒုးပတပာ်ဒ့ၣ်ပာ်ကမၣ် တၢ်တဘၣ်ဘၣ်ဒီး ပတဲတဘၣ်ဘၣ်ဒုးမ့ၢ် နာ်က့န့ၣ် ပဘၣ်ကွၢ်လၢ တၢ်တဘၣ်ဘၣ်သ့ၣ်တဖၣ်န့ၣ်ဟီန့ၣ် အဂ့ၢ်ထံး ဟဲကဲထီၣ်သးဒ်အံၤဒ်အံၤ ဒ်သိးယတဲမုၢ်ကၢန့ၣ် မၤသးသ့ အါန့ၢ်န့ၣ်န့ၣ် အိၣ်ဒံးပတဲတလၢာ်တဲတကၠီဘၣ် တၢ်ဂ့ၢ်တၢ်ကျိၤလၢအဒိးသန့ၤထီၣ်သးသ့ၣ်တဖၣ် ခီဖျိလၢအအိၣ်လံအဃိသတးန့ၣ် အဓိကန့ၣ် ထံရူၢ်ကီၢ်သဲးဒီး ပတဲလဲၣ် တၢ်ကဲထီၣ်သးခဲအံၤ တၢ်မၤအသး တၢ်အိၣ်ထီၣ်သးဒ်န့ၣ် လၢပကညီအတၢ်ပၢၢ်ဆၢဟီၣ်ကဝီၤပူၤ ဒီးကညီခဲခဲလီၤလီၤ ပှၤကိးဝဲဒၣ်လၢ ကညီကီၢ်စဲၣ်အပူၤ, အဃိကညီကီၢ်စဲၣ်ဝဲအံၤန့ၣ် ကကဲထီၣ် မ့ၢ်ကဲထီၣ် ပတဲလဲၣ် အိၣ်လၢကညီအတၢ်ပၢတၢ်ပြးအဖီလာ်ဒ်တမ့ၢ်ဘၣ် နာ်က့အိၣ်လၢကညီအတၢ်ဂဲၤလိာ်အတၢ်ပၢၢ်ဆၢဟီၣ်ကဝီၤပူၤ, အဒိပတၢ်ပၢၢ်ဆၢန့ၣ် မ့ၢ်မၤနၢၤလံတၢ် မ့ၢ်ဒ်သိးပတီၢ်ပာ်န့ၣ် မ့ၢ်ဟဲကဲထီၣ်လိၣ်ထီၣ်တဖှံတဝး အဒိ 50 မျးကယၤ 60 မျးကယၤန့ၣ် တၢ်သ့ၣ်တဖၣ်န့ၣ် တၢ်တဂ့ၤတဘၣ်သ့ၣ်တဖၣ် နဆှီလီၤက့ၤအီၤ ကယီကယီသ့လီၤ နညံးနဲ နတပီၢ်သကိးမၤဂ့ၤထီၣ်က့ၤန့ၣ်သ့လီၤမး ယထံၣ်ဒ်န့ၣ်, နမ့မ့ၢ်လၢနပာ်လၢပှၤဝဲတဂ့ၤဘၣ် လၢနထီထီၣ်န့ၢ်အီၤတစ့းတဘ့ၣ်လၢပှၤဝဲပှၤအၢလီၤမၤတၢ်တဘၣ်တဂ့ၤဘၣ်, မတၤမးတဂ့ၤတဘၣ်ဘၣ် ကီၢ်ပယီၤဒီဘ့ၣ်အဂ့ၤတအိၣ်နီတဂၤဘၣ်, ကီၢ်ပယီၤမးတဂၤဘၣ် ထံဂုၤကီၢ်ဂၤနာ်က့ဒ်န့ၣ်လီၤ ထံလီၢ်ကီၢ်မ့ၢ်အိၣ်ဒီးတၢ်ဒုးတၢ်ယၤလံဘျီန့ၣ် တၢ်လၢာ်ဘူၣ်လၢာ်စ့ၤဒီးအိၣ်ထီၣ်လံ တၢ်လၢာ်ဘူၣ်လၢာ်စ့ၤအိၣ်ထီၣ်လံဘျီဒုန့ၣ် တၢ်ဃုကျိၣ်ဃုစ့အိၣ်လီၤ ဃုလၢအဘၣ်ဘျီးဘၣ်ဒါအိၣ် တဃုလၢ တဘၣ်ဘျီးဘၣ်ဒါအိၣ်, တၢ်လၢ နဃုတၢ်အခါန့ၣ် ပတဲလဲၣ် နဘၣ်မၤကမၣ်တၢ် မၤကမၣ်တၢ်သ့သ့လီၤမး, နဘၣ်တဲန့ၣ်မး မၤကမၣ်တၢ်လၢပကမၤ ပကသူၣ်ထီၣ်ပဘူၣ်ပထီၣ်အဂီၢ်န့ၣ်အိၣ်ဒံး, တၢ်ဒ်န့ၣ်သ့ၣ်တဖၣ်န့ၣ်အိၣ်မး, တၢ်လၢပအဲၣ်ဒိးတဲန့ၣ် နာ်က့န့ၣ် ပတကၢတံၢ်ဃာ် မူသူလိာ်သးပတၢ်ဂံၢ်စၢ်ဘါစၢ်ဘၣ်, တၢ်ဝဲန့ၣ် အဒိထံကီၢ်တဘ့ၣ်လၢပအိၣ်လၢအပူၤဝဲန့ၣ်န့ၣ် မ့ၢ်မုာ်မ့ၢ်ခုၣ်မ့ၢ်ဘၣ်လီၢ်ဘၣ်စး ဒ်သိးပှၤထံပှၤကီၢ်မ့ၢ်အိၣ်ဒီး တၢ်သိၣ်တၢ်သီဒိၣ်စိဒိၣ် လၢပှဲၤမူနီၢ်နီၢ်န့ၣ် တၢ်ဒ်တမၤသးနီတစိၤဘၣ်, မၤဝဲတသ့ယဘၣ်, ဘိၣ်ဆံအဲၣ်ဒိးမၤထဲလဲၣ်ထဲလဲၣ်နာ်က့မၤတန့ၢ်ဘၣ်. ထံကီၢ်အ ဥပဒေစိုးမိုးရေး မ့ၢ်အိၣ်သပှၢ်တၢၢ်န့ၣ် ခီဖျိလၢတၢ်မနုၤမးတအိၣ်ဘၣ်အဃိသတးန့ၣ် နၤမၤမၤယၤမၤမၤ မ့ၢ်ဘၣ်တဲ စးထီၣ်လၢ ကီၢ်ပယီၤဒီးကီၢ်ကၠီၣ်တဲၣ်ကီၢ်ဆၢ လၢတရူးဒီးကီၢ်ပယီၤကီၢ်ဆၢ ဝါကရံၣ် India တၢ်မနုၤမး တၢ်သ့ၣ်တဖၣ်အိၣ်ခဲလၢာ်ဒီးလီၤ. နဖြေရှင်းအီၤတန့ၢ်ဘၣ်န့ၣ် ခီဖျိလၢ နဖြေရှင်း နကစၢ်ပြဿနာလၢအရ့ဒိၣ်ကတၢၢ်ခါန့ၣ် တသ့ဘၣ်. ပကဟ့ၣ် ပကတဲပျီပျီလီၤ. ကညီတၢ်ပၢၢ်ဆၢ တမၤနၢၤတၢ်ဒီး အတန့ၢ်ဒံး ပတဲလဲၣ် အထံအကီၢ်မ့ၢ်ဂ့ၤ မ့ၢ်ဒ်သိးကိးဝဲဒၣ် နီၢ်ကစၢ်တၢ်စံၣ်ညီၣ်ပၢလီၤသး မ့ၢ်န့ၢ်လီၤနဘှီဂ့ၤန့ၢ်ဝဲသး တၢ်သ့ၣ်တဖၣ်န့ၣ်မး. အဃိသတး ပဘၣ်ကွၢ်ဝဲဒၣ်လၢတၢ်ဖံးတၢ်မၤတခါဖီခိၣ်ဒီး တၢ်ကမူးကမၣ်ဒီးကအိၣ် နာ်က့န့ၣ် မ့မ့ၢ်ဒ်သိးလၢပပှၤကလုာ်အတၢ်ဃူတၢ်ဖိးဒီးအတၢ်ဒိၣ်ထီၣ်ထီထီၣ် အတၢ်ဂၢၢ်တၢ်ကျၢၤဆူမဲာ်ညါဟီန့ၣ် တၢ်လၢပဘၣ် ပတဲလဲၣ် ပဘၣ်ကွၢ်ကပၤက့ၤတနီၤဒီး ပဘၣ်ကွၢ်ကပၤစ့ၢ်ကီးလီၤ. မတၤမး တလၢတပှဲၤဘၣ်. မ့ၢ်တဲန့ၣ်မး ကၠီမိၢ်စၢ် ယထံၣ်မး ခဲနတဲမၤဟဲတၢ်ခိၣ်ဟဲထီၣ်လီၤ. မ့ၢ်တဲန့ၣ် သုးခိၣ်ဆံသူးန့ၣ် အမံၤ လၢအဝဲအမံၤန့ၣ် အဃူအါလၢ ပှၤကလုာ်ဒူၣ်ခိၣ်နၢ်သဲးနီၤ. တၢ်မ့ၢ်သးပှၤကလုာ်ဒူၣ်ခိၣ်နၢ်သဲး မၤဟးဂီၤဒၣ်အါလၢဝဲဒီဒူၣ်န့ၣ် အမံၤတသီၣ်ဘၣ်. ဘၣ်မနုၤဃိပယဲၢ်က့ၤဆိကမိၣ်ထံထံနီၤ ပပှၤကညီတဂၤန့ၣ်န့ၣ် ပကအဲၣ်ဒိးမၤဟးဂီၤထဲလဲၣ်တီၤညါလဲၣ်န့ၣ် ပပှၤကညီန့ၣ် ပသးအုးထီၣ်သးတၢ်န့ၣ် အဝဲအမံၤန့ၣ်န့ၣ် မ့ၢ်ဘၣ်တဲန့ၣ် လၢကီၢ်ချၢဒီးမနုၤသ့ၣ်န့ၣ် တတုၤထဲန့ၣ်တီၤဘၣ်. လၢပှၤဟးဃၢၤ ပှၤမၤတၢ်န့ၣ် ပှၤမံၤတသီၣ်ဖဲဘၣ်ယွၤနာ်က့ ပှၤသ့ၣ်ညါဒီဒူၣ်လီၤ. ပဝဲသ့ၣ်လီၤ ပကစၢ် ပဝဲသ့ၣ်လီၤ ပတသ့ၣ်ညါဘၣ်အဃိန့ၣ် ပဝဲ သုးခိၣ်ဆံသူးတဂၤအံၤလီၤ မ့ၢ်တၢ်န့ၣ်ဒီး ဖဲကီၢ်ပယီၤဒီး ဖဲဘၣ်အံၤန့ၣ် ပယီၤကလုာ်တဘၣ်ဒံးဘၣ်နီၤ ကလုာ်ဒူၣ်ဟးဃၢၤသ့ၣ်န့ၣ် ကလုာ်ဒူၣ်ဟးဃၢၤခဲန့ၣ် မ့ၢ်ဘၣ်တဲန့ၣ် အမံၤအသၣ်ဒိၣ်တကၠိၢ်သ့ၣ်န့ၣ် နဆိကမိၣ်သး ပမၤတၢ်ကဆှဲကဆှီယါ ပှၤသူၣ်လီၤပှၤသုးဒီး ပှၤသူၣ်လီၤပှၤတၢ်လီၢ်တၢ်ကျဲသ့ၣ်န့ၣ် ပှၤမၤအၢဒၣ် ပှၤမၤဘၣ်တၢ်ဘၣ်အၢဒၣ်ဒီဒူၣ်လီၤ. အဃိမ့ၢ်န့ၣ် တၢ်တခါအံၤန့ၣ် ပပှၤကညီ ဒီးဒ်သိးန့ၣ် ပတူၢ်လိာ်တဘူၣ်ဘၣ် ပတၢ်န့ၣ်တဘူၣ်ဘၣ် ပတွံၢ်လိာ်သးတဘူၣ်ဘၣ် ပတၢ်န့ၣ်မ့ၢ်နီၤ ဘၣ်တဲ ပဆီၣ်က့ၤကဒါက့ၤကဒါမ့ၢ်နီၤ ပတၢ်ခွဲးတၢ်ယာ် ဒ်သိးပတၢ်န့ၣ်ကဒါလီၤမ့ၢ်နီၤ. အဃိမ့ၢ်န့ၣ် ပဟးဃုသ့ၣ်ညါဆိပှၤကလုာ်ဒူၣ်သ့ၣ်န့ၣ်လၢ အဝဲသ့ၣ်တၢ်မၤသးတၢ်မနုၤတခါလဲၣ်. ပှၤမၤတၢ်န့ၣ် ဘၣ်အၢလၢပှၤကညီဖိသ့ၣ်န့ၣ် ဒီဒူၣ်လံန့ၣ် ပှၤပဝဲသ့ၣ်န့ၣ် မ့ၢ်ဘၣ်တဲန့ၣ် ပပှၤကညီပူၤအံၤလီၤနီၤ ပူၤနီပူၤနီတကလုာ်ဒူၣ်န့ၣ် လၢကလုာ်ဒူၣ်တဒူၣ်လၢတဒူၣ်အကျါန့ၣ် အမၤဘၣ်အၢလၢတန့ၣ် ဒီဒူၣ် ဆိကမိၣ်သးပဝဲသ့ၣ် ပပှၤကညီဖိသ့ၣ် ယအဲၣ်ဒိးဃုသ့ၣ်ညါ ယအဲၣ်ဒိး ဃုသ့ၣ်ညါအါလီၤတၢ်မ့ၢ်နီၤ. အဃိမ့ၢ်န့ၣ် ပဝဲသ့ၣ်တၢ်တကမၣ်တၢ်တကၠိၢ်အံၤန့ၣ် ဒ်သိးကၠီမိၢ်စဲးတဲဖီမုၢ်ကီၢ်န့ၣ် တၢ်အံၤန့ၣ် မၤတၢ်န့ၣ် အဓိကလၢ သးမညၣ်မ့ၢ်နီၤ. အဓိကန့ၣ် မနုၤခါလဲၣ် ပတၢ်ဃူတၢ်ဖိးပှၤကညီကလဲၤထီၣ်ဖီဝီ မ့ၢ်ဧါ. တၢ်တခါအံၤန့ၣ် တၢ်မၤတၢ်တၢ်တစိၢ်အံၤန့ၣ် အသးမညၣ်လီၤ. တၢ်တစိၢ်အံၤန့ၣ် ခါဆူညါန့ၣ် ပထံကီၢ်မ့ၢ်လီၤ ပတၢ်န့ၣ်ကန့ၣ် ပဘီရှဲလီၤဘှီလီၤသ့လီၤမ့ၢ်နီၤ. ဝံၤန့ၣ် ပကဟ့ၣ်လီၤအဒိအခဲန့ၣ်အံၤန့ၣ် ပပှၤတၢ်တခါ လၢညါခီန့ၣ် Afghanistan န့ၣ် Afghanistan န့ၣ် မၤမၤတၢ်ထံၣ်န့ၣ် ဟီၣ်ခိၣ်ဒီဘ့ၣ် တတူၢ်လိာ်တကဲနီတဂၤဘၣ်. ဟီၣ်ခိၣ်ဒီဘ့ၣ်န့ၣ် မ့မ့ၢ်ဟဲလၢ Afghanistan န့ၣ် Taliban န့ၣ် မနုၤလဲၣ်န့ၣ် အဝဲ ပှၤပျံၤလီၤ ပှၤတၢ်န့ၣ်လီၤ ပှၤမ့ၢ်ဘၣ်တန့ၣ် ပှၤ ဆ့ၣ်ဘၣ်လီၤမ့ၢ်နီၤ ပှၤတလီၢ်ကီၢ်နီတဒၣ်န့ၣ် အခဲန့ၣ်အံၤန့ၣ် ကဲထီၣ်သးမနုၤလဲၣ် ဖဲတယံာ်လံဘၣ်န့ၣ် Taliban နီၣ်ဝ့ထံကီၢ် အဝဲသ့ၣ် သိၣ်လဲၤ 5 နံၣ်ကဘီယူၤ ဒီတဘ့ၣ်ဝံၤန့ၣ်န့ၣ် အသိၣ်လဲၤကွဲ Taliban ဝံၤန့ၣ် ဟဲလၢပှၤအံၤ ဆိကမိၣ်မး ပပှၤတၢ်အံၤန့ၣ် ကၠီသးပက့ၤ နဲနတဲလၢပှၤကညီသ့ဒၣ် ပှၤကညီဘၣ်ဒၣ်နတဲအါလီၤသ့တကဲအံၤမး အဃိသတးန့ၣ်မး ပမ့ၢ်ဟ့ၣ်တၢ်အဒိဒ်န့ၣ် အိၣ်ဒီဒူၣ်မးနီၤ. အဒိန့ၣ်တၢ် ပပှၤကလုာ်ပှၤကညီဒီး အဝဲ ပသ့ၣ်ညါဒီး ပတဲ ဒ်သိးပတဲမုၢ်န့ၣ် တၢ်ကဲထီၣ်သး ဘၣ်မနုၤအဃိတၢ်မၤအသးဒ်အံၤလဲၣ်, ဝံၤလီၤဒီး တၢ်ဟဲအိၣ်ထီၣ်သးဒ်အံၤ, ဝံၤလီၤဒီး ပကဒဲကဒဲလီၤ က့ၤကၢသံတဃာ်လိာ်သး တၢ်ကမၣ်လၢဃဲၣ်လီၤဘှါလီၤက့ၤတန့ၢ်လၢၤဘၣ်, ခွဲးလိာ်နါလဲၤလီၤ နၢ်ပၢၢ်လီၤက့ၤသးတန့ၢ်လၢၤဘၣ်. ဒ်န့ၣ်သ့ၣ်မနုၤန့ၣ် အကဲတၢ်ဂ့ၢ်ကီလၢပပှၤကလုာ်အသိးအကျါလီၤ. တကဲတၢ်ဂ့ၢ်ကီလၢပှၤဂၤအအိၣ်ဘၣ်. အဃိသတးန့ၣ် ပမ့ၢ်ကွၢ်က့ၤ ဒ်သိးနတဲမုၢ်ဂၤန့ၣ် ကလုာ်ဂၤနာ်က့ ပှၤဒုးအိၣ်ထီၣ်တၢ်ပၢၢ်ဆၢ ပှၤဒုးအိၣ်ထီၣ်ပှၤအဖှဲးအဆံ တၢ်ကရၢကရိဒ်န့ၣ်န့ၣ် အဃုကျဲကိးဂၤဒဲးလီၤ. ဒ်သိးယတဲမုၢ်ဂၤဝံၤလံမး, အဃိသတးဒ်သိး နသူၣ်ထီၣ်နသးကန့ၢ်အဂီၢ်န့ၣ် ဃုကျဲလီၤ. ပှၤကဟဲတဲလီၤ. အဝဲတမ့ၢ်အသူၣ်ထီၣ်အသး ကတဲဝဲဒၣ် န့ၢ်ဝဲတၢ်ခွဲးတၢ်ယာ်လၢ ပယီၤအိၣ်ပယီၤ ဟ့ၣ်ဒုးအီၤ မၤအိၣ်မဲာ်ဘျီဒီး အဝဲဟံးန့ၢ်တၢ်ခွဲးတၢ်ယာ်ဝဲန့ၣ် ဒီးတကပၤဟီဒီး အဝဲ မ့ၢ်ဝဲတဲတၢ်ကစီၣ်ပူၤပာ်ဖျါခဲလၢာ်လီၤဒီး တၢ်ဂ့ၢ်တၢ်ကျိၤလၢအအိၣ်ထီၣ်သးလၢ မြဝတီ ရွှေကုက္ကို ဖဲန့ၣ်န့ၣ် NLD အပဒိၣ်အီၤတပာ် ပှၤလၢအိၣ်လၢအလီၢ်ခံန့ၣ် မ့ၢ်ဒၣ် ပဒိၣ်ပပှၢ်လၢကီၢ်ပယီၤကီၢ်လၢသုအိၣ်တဘ့ၣ်န့ၣ်အပူၤလီၤ. မတၤမးပဒိၣ်လဲၤအိၣ်လၢသုလီၢ်ခံဘၣ်. တရူးဟဲနုာ်လီၤ, တရူးဟဲနုာ်လီၤ နိုင်ငံခြားသား ဟဲနုာ်လီၤန့ၣ် အလဲၤဒါလၢ ပြည်ထဲရေး အိၣ်လၢ နေပြည်တော် လီၤ. လဲၤဘၣ်လဲၤ စိုက်ထုတ် ကမၤ စီးပွားရေး မ့ၢ်ဂ့ၤ ကဘၣ်မၤ contract ကဘၣ်မၤ ဘၣ်ဟ့ၣ်တၢ်အခိသွဲထဲလဲၣ်န့ၣ် နေပြည်တော် ဖီၣ်ပျံၤခဲလၢာ်လီၤ. ဖဲန့ၣ် အောင်ဆန်းစုကြည် ပဒိၣ်အဆၢကတီၢ်လီၤ. ဟဲနုာ်လီၤတဘျီ ဟဲတဘျီဃီလၢ ဟဲလၢ ကီၢ်ကၠီၣ်တဲၣ် ဟဲလၢမဲဆီး နုာ်လီၤဘျီဃီလၢ ဆံၣ်သူးအိၣ် direct န့ၣ် ဟဲနုာ်လီၤဝဲကသ့ဧါ. အဒိကတဲဝဲလၢတရူးကျါန့ၣ် ဟဲဟုၣ်ဝဲဘျၣ် အဟဲဟုၣ်ဝဲဘျၣ်န့ၣ် အိၣ်တနီၤ အဟဲလိၤလိၤန့ၣ် အိၣ်ဒီဒူၣ် အဟဲလိၤလိၤလၢ ဟဲလၢတရားဝင် လၢကဘၣ်ဟဲဆၢ ဟဲလၢ အဝဲ နေပြည်တော် လၢပယီၤပဒိၣ်န့ၣ် အဃိသတး ပမ့ၢ်ကွၢ်က့ၤ ဒ်သိးပတဲမုၢ်ကလီ အထံအကီၢ်န့ၣ် တရားဥပဒေစိုးမိုးရေး တအိၣ်ဘၣ်, တၢ်စိတၢ်ကမီၤ လုၢ်ဘၢဒိၣ်ဘၢ တၢ်ကဒီသဒၢ တၢ်မ့ၢ်ဂ့ၤ တၢ်တအိၣ်နီတမံၤဘၣ်အဃိသတးန့ၣ် နမၤသ့ ယမၤသ့ ယမၤသ့ နမၤသ့လီၤ. ဒ်န့ၣ်အဖီခိၣ်န့ၣ် တၢ်ကမူၤကမၣ်သ့ၣ်တဖၣ်န့ၣ် ဟဲအိၣ်ထီၣ်လီၤ. ဟဲအိၣ်ထီၣ်လီၤလံန့ၣ် ပဝဲပပှၤကညီနာ်က့န့ၣ် ပအိၣ်ကီၢ်တဘ့ၣ်န့ၣ်အပူၤ တၢ်ကမူၤတၢ်ကမၣ်တၢ် ဒ်န့ၣ်သ့ၣ်တဖၣ် ဟဲဘၣ်ကူဘၣ်ဂာ်ဒီးပှၤခဲလၢာ်လီၤ. အဒိန့ၣ် မ့ၢ်ဘၣ်တဲ မ်ပတန့ၢ်အထီၣ်ထါဘၣ်လီၤ. ထဲလီၤဆံၣ်သူးတဖုလီၤ တမ့ၢ်ဘၣ်. မ့ၢ်ဘၣ်တဲ မ့ၢ်တဲဒီး ပကတဲဒီးပတဲဟးဝဲဒၣ် ဖဲ တၢ်ထိတဂၤ NCA ဝံၤလီၢ်ခံဝံၤ ဖဲန့ၣ်န့ၣ် မၤသးတၢ်ဒုးတၢ်ယၤတအိၣ်ဘၣ်ဖဲန့ၣ်န့ၣ် မ့ၢ်ဘၣ်တဲကရၢမိၢ်ပှၢ်ဒၣ်လဲာ် ပနၢ်ဟူတၢ်ကစီၣ်သီၣ်ဒီးလၢ စီးပွားရေး အိၣ်ရၤယဲဒီးအကျိၤကွၢ် ဒ်န့ၣ်သ့ၣ်မ့ၢ်မ့ၢ်နီၤ တမ့ၢ်ပပဲာ်အၢပဲာ်သီတၢ်ဘၣ် ပအဲၣ်ဒိးက့ၤတဲက့ၤတၢ်မၤသးဒ်န့ၣ် ဒီးဖဲ မ့ၢ်အီၤလဲၤ သ့က့ၤ အာဏာ အံၤဒီး တၢ်သ့ၣ်တဖၣ်န့ၣ် မ့ၢ်ဘၣ်တဲ တၢ်ဒုးတၢ်ယၤဒီး အိၣ်ထီၣ်တၢ်ပံးပူၤပာ် အိၣ်ထီၣ်ဘျီဒီး လဲၤတရံးအသးတန့ၢ်လၢၤဘၣ်သ့သ့. မ့ၢ်ဖဲ တၢ်ပတုာ်တၢ်ခးအဆၢကတီၢ် တၢ်ဘၣ်ဖဲန့ၣ် အဝဲသ့ၣ်ကဒဲကဒဲ ညံၣ်နဲ နလဲၤလၢ နေပြည်တော် ယၤ လဲၤလၢ နေပြည်တော် အဆၢကတီၢ်န့ၣ် နၤ စီးပွားရေး ယၤ စီးပွားရေး အိၣ်တဂၤပူၤစဲးပူၤစဲးဒီး ပနၢ်ဟူမ့ၢ်နီၤ အလီၤတံၢ်လီၤဆဲး မျက်မြင်ကိုယ်တွေ့ ဒ်တထံၣ်ဘၣ်ဘၣ် တၢ်ဒ်န့ၣ်သ့ၣ်တဖၣ်အိၣ် ဒ်န့ၣ်အဖီခိၣ်န့ၣ် မ့မ့ၢ်ဘၣ်တဲ တမ့ၢ်ထဲလၢ တဲလဲၣ် တမ့ၢ်ထဲလၢတမ့ၢ်ဘၣ် ပတဘၣ်ထံၣ်ထဲလၢ ထံၣ်ဒီးထံၣ်မး တၢ်ကမူၤတၢ်ကမၣ်ဒ်နဘၣ်ထံၣ်ဒီး နဘၣ်တဲ နာ်က့န့ၣ် တၢ်လၢအရ့ဒိၣ်ဒ်သိးပတဲမုၢ်ဂၤန့ၣ် ပကဘၣ်ကွၢ်က့ၤ ဒ်သိးယတဲလၢအခီၣ်ထံးလၢအဆိကတၢၢ်န့ၣ် အဒိန့ၣ် တၢ်မၤအသးယဲလံ ကဲထီၣ်တၢ်ခွဲးတၢ်ယာ်တခါလၢ ပပှၤကလုာ်အဂီၢ် လၢပကဟံးဖှိၣ်ကၢၤဖှိၣ်လီၤက့ၤပသး, ပကကၢၤဖှိၣ်လီၤက့ၤပသးဒ်လဲၣ်, ပကစံယိလီၤက့ၤပသးဒ်လဲၣ်, ပကမၤအိၣ်ထီၣ်က့ၤတၢ်နၢ်ပၢၢ်လီၤက့ၤပသးဒ်လဲၣ်. တဘျီဃီမ့ၢ်တန့ၢ်ဘၣ်နာ်က့ ပကသူအီၤကယီကယီဒီး ပကထုးဖှိၣ်ဝးဖှိၣ်က့ၤ တၢ်ရ့ဒိၣ်ကတၢၢ်န့ၣ် တမ့ၢ်ထဲလၢပပှၤကညီဖိကဘၣ်တဲအါလိာ်သး ပဲာ်ညါပဲာ်ညါ ထီဘိတဘိယူၢ်ဃီတမ့ၢ် တၢ်ရ့ဒိၣ်ကတၢၢ်လၢပကန့ၢ်ဘၣ်က့ၤဝဲဒၣ် ပပှၤကလုာ် အတၢ်သဘျ့ အတၢ်အိၣ်ဂၢၢ်ဆိးကျၢၤ ကအိၣ်က့ၤဝဲဒၣ်ဒ် ကအိၣ်ဝဲဒၣ်ဒ် ထံဂုၤကီၢ်ဂၤနာ်က့ဒီး ကပာ်လံာ်ပာ်ကဲပှၤသ့ ကသ့ၣ်ညါပှၤသ့ တၢ်ဝဲန့ၣ် ပဂဲၤလိာ် ကညီတၢ်ဂဲၤလိာ် ကညီတၢ်ပၢၢ်ဆၢန့ၣ် မ့ၢ်ဒၣ်တၢ်မုၢ်လၢ်အခိၣ်သ့ၣ်တၢ်ဝဲန့ၣ်လီၤ. တမ့ၢ်လၢ နမၤသ့ ယမၤသ့ နယၤဒူအိၣ် နကဲသုးခိၣ်ကျၢၢ် ယကဲသုးခိၣ်ကျၢၢ် နကဲပဒိၣ် ယကဲပဒိၣ် နမၤသ့ ယမၤသ့ ပီညါပီညါလိာ်သးဒ်န့ၣ် တမ့ၢ်ဘၣ်မး. တၢ်လၢအရ့ဒိၣ်ကတၢၢ်န့ၣ် ပကွၢ်ထီၣ်လၢပပှၤကလုာ်ဒီတဖုညါအဂီၢ် မ့ၢ်အိၣ်ထီၣ်န့ၣ် သုအဲၣ်သုပှၤကလုာ်ဧါ, သုပှၤကလုာ်လၢအိၣ်လၢသ့ၣ်ခီၣ်ထံး မံလၢသ့ၣ်ခီၣ်ထံး သုတသ့ၣ်ညါဘၣ် သုအိၣ်လၢကီၢ်ချၢ ပသ့ၣ်ညါလံတက့ၢ် ပတဲဒၣ်ဝဲအံၤလီၤ. ပတၢ်ဂ့ၢ်လၢတၢ်ဂဲၤလိာ်လၢကညီတၢ်ပၢၢ်ဆၢန့ၣ် တၢ်မံလၢသ့ၣ်ခီၣ်ထံးဝၣ်ခီၣ်ထံးခါန့ၣ် သုတအိၣ်လၢၤဘၣ်ဒီး ကအိၣ်ဘၣ်က့ၤလၢဟံၣ်ပူၤဃီပူၤ, ဟံၣ်ပူၤဃီပူၤမးတကးဘၣ် ကဘၣ်လဲၤထီၣ်လဲၤထီလၢအကပၤကပၤန့ၣ် ဆူမဲာ်ညါအနံၣ် 70 တကျိၤလၢၤဘၣ်, တၢ်နံၣ် 70 ဘျဲၣ်လံ. မ့ၢ်တဲအါလီၤလိာ်သး ထံၣ်လိာ်သးတၢ်ကမၣ် မၤဃူမၤဖိးလိာ်သးတန့ၢ်ဘၣ်, တဆီၣ်လိာ်သးနီတခီနီတပၤဘၣ်, ဒုး ပှၤအိၣ်လၢသ့ၣ်ခီၣ်ထံးကျါန့ၣ် လၢအဒံၣ်စိၤဖိစိၤဟဲလၢလီၢ်ခံဆူမဲာ်ညါန့ၣ် ကအိၣ်လၢသ့ၣ်ခီၣ်ထံးလီၤ. အဃိသတးန့ၣ် ပဘၣ်ကွၢ်တၢ်လၢအထီတကပၤ လၢတၢ်လၢတၢ်ဃူတၢ်ဖိးအကျဲတကပၤမး, ယဲယထံၣ်ယဲန့ၣ်မးနီၤ. မၤတၢ်ကမၣ်ကၠိန့ၣ်န့ၣ် ပတတဲဖျါမ့ၢ် ပတဲဖျါပန့ၣ် တၢ်တကၠိအံၤန့ၣ် မနုၤခါလဲၣ်က့ၤကဲလီၤန့ၣ် တၢ်မၤလိတခါမးနီၤ, တၢ်တခါအံၤ ပကဘၣ်က့ၤမၤလိလီၤအီၤ, ပမၤတၢ်ကမၣ်တကၠိအံၤန့ၣ် ပဘၣ်က့ၤဘှီလီၤမနုၤခါလဲၣ်, ပကက့ၤဘှီလီၤန့ၣ်လၢတၢ်ကီတၢ်ခဲန့ၣ် မနုၤတခါအိၣ်လဲၣ်. အရ့ဒိၣ်န့ၣ်န့ၣ် ပဝဲသ့ၣ် ပမ့ၢ်အိၣ်ဖဲပယီၤဖီလာ်အံၤန့ၣ် ပကဘှီန့ၣ် ကီတပှၢ်န့ၣ် ပသ့ၣ်ညါ တၢ်တခါအံၤဖီခိၣ်န့ၣ် ကရၢမိၢ်ပှၢ်န့ၣ် ကဖီၣ်ထံရူၢ်ကီၢ်သဲးတကၠိအံၤ ပကဘၣ်လဲၤ ပဘၣ်လဲၤလၢ ပကဘၣ်သူၣ်ထီၣ်ပဘူၣ်ပတီၢ်လီၤလံန့ၣ် ပကဘၣ်န့ၢ်ပထံပကီၢ်လီၤလံ မ့ၢ်အိၣ်မးတၢ်တကၠိအံၤ ပက့ၤမၤလီၤကသ့. ဝံၤနီတခါန့ၣ် မ့ၢ်ဘၣ်ကွၢ်န့ၣ် အဝဲခဲန့ၣ် ဝဲမ့ၢ်တဲ တဲဆါနာ်က့ ဝဲတဲနာ်က့ မ့ၢ်ထိၣ်သတြီၤလၢ အောင်ဆန်းစုကြည် န့ၣ် အောင်ဆန်းစုကြည် န့ၣ် အန့ၣ် တၢ်န့ၣ်မး Nobel Peace Prize န့ၣ် မ့ၢ်ဘၣ်တဲန့ၣ် ကွၢ် ကွၢ်ခီၣ်ဘ့ၣ် ဟီၣ်ခိၣ်ဒီဘ့ၣ်လဲၣ်န့ၣ် အဆီၣ်ထွဲမနုၤတဲ မ့ၢ်ဘၣ်ကွၢ်န့ၣ် မ့ၢ်တဲပတဲဆံးတမ့ၢ်ဘၣ်မးနီၤ ယတဲ မ့ၢ်သုးခိၣ်ဆၢသူးန့ၣ်န့ၣ်မး တအိၣ်ဘၣ်ပတီၢ်တၢ်န့ၣ် ထဲန့ၣ်တီၤမ့ၢ်မ့ၢ် တအိၣ်ဘၣ်စူၤတၢ်န့ၣ် တမ့ၢ်တဲန့ၣ် မ့ၢ်ဟ့ၣ်တြီနီၤ တၢ်မ့ၢ်သးန့ၣ် တၢ်န့ၣ် မိၢ်ပှၢ်ကၠံန့ၣ် အန့ၢ်လီၤအတၢ်လီၢ်ဝံၤန့ၣ် ဟးမၤသံပှၤကလုာ်ဒူၣ်ခါဃၢၤဒီဒူၣ်ယဲ မ့ၢ်လၢကၠီဘီလၢကဘီယူၤယၤမနုၤယၤန့ၣ် သုးခိၣ်ဆၢသူးတမၤတၢ်စၢ်အံၤန့ၣ် တအိၣ်ယဲ တမ့ၢ်ဧါ ယကတဲဘၣ်သးန့ၣ် ပဝဲသ့ၣ် ပှၤဘၣ်ပှၤအိၣ်အ့စ့စ့သ့လံ မ့ၢ်ဘၣ်တဲန့ၣ် အမၤတနာ်က့ဝဲအိၣ် ပှၤအိၣ်အ့စ့စ့သ့လံ ပဝဲသ့ၣ်တၢ်ကမၣ်ဖိတၢ်တစဲးတၢ်န့ၣ် အဝဲ ဒ်ဒီးစီၤမိၢ်သးတဲ တၢ်ကီတၢ်ခဲတုၤခါန့ၣ်န့ၣ် ပဝဲသ့ၣ် မနုၤဂၤအံၤမနုၤ တၢ်ဖုတဖုဂ့ၤန့ၣ် ခဲန့ၣ် ကလုာ်ဒူၣ်ခဲလၢာ်ခဲဆ့န့ၣ် မ့ၢ်ကွၢ်န့ၣ် တၢ်အမၤ မၤတၢ် ဃုမုၢ်ကျိၤပှၤကွၢ်ကီၢ်ဒူၣ်သဲးလီၤ. ဃုမုၢ်ကျိၤပှၤကွၢ်န့ၣ် ဆိကမိၣ်ယိယိတီတီန့ၣ် လဲၤမၤအီၣ်ယိယိတီတီန့ၣ် နကသူၣ်လီၤနသုးကကန့ၣ်ဧါ န့ၣ်ဘၣ် ပှၤ ခဲန့ၣ်နဟးကွၢ် ပှၤကွၢ်သူၣ်လီၤပှၤသုးတန့ၢ်န့ၣ် ပှၤမၤအီၣ်ယိယိတီတီမ့ၢ်န့ၣ် ပှၤထဲးအီၣ်ဖဲး ပှၤမၤအီၣ်ဃုာ်မ့ၢ်န့ၣ် ပှၤသူၣ်လီၤမ့ၢ်ဘၣ်. တၢ်မ့ၢ်သးပှၤမၤန့ၣ် မ့ၢ်အဝဲသ့ၣ်မၤန့ၣ် အဝဲသ့ၣ်ကသူၣ်လီၤထံကီၢ်ဝီ အဝဲတၢ်န့ၣ်န့ၣ် အဝဲသ့ၣ်တၢ်ပညိၣ်အိၣ် တၢ်မ့ၢ်အသိးတသူၣ်လီၤထံကီၢ်ဝီန့ၣ် အဝဲသ့ၣ်ကဝီန့ၣ် မုၢ်ကျိၤဝဲၤကွာ်ကဘၣ်အိၣ် အဝဲသ့ၣ်ကပှ့ၤအသိးကျိသဲးမနုၤဂ့ၤ သိးကအီၣ်ဝီအီဝီဂ့ၤ တၢ်တကၠိန့ၣ် ကန့ၢ်က့ ကန့ၢ်က့လၢက့ ဘၣ်အၢဂ့ၤ တဘၣ်အၢဂ့ၤ အဝဲသ့ၣ်ဘၣ်မၤတၢ်မနုၤခါတဂ့ၤ အဝဲသ့ၣ်ကမၤ အဝဲမၤမၤတၢ်ကိးမံၤဒဲးလီၤ. တၢ်မ့ၢ်သးပှၤအိၣ်န့ၣ်မနုၤခါလဲၣ် တၢ်ပညိၣ်တခါန့ၣ် လၢပှၤကန့ၢ်ကပီၤက့ၤ ပှၤထံပှၤကီၢ်န့ၣ်န့ၣ် ပှၤမၤ တၢ်အဃိမ့ၢ်န့ၣ် ပဝဲသ့ၣ်န့ၣ် ပတၢ်ပညိၣ်ကဘၣ်အိၣ်တခါ ပတၢ်ပညိၣ်န့ၣ် ပထံပကီၢ်ကဘၣ်န့ၢ် ပတၢ်ပထံပကီၢ် ပမ့ၢ်ဟံးမး ပမၤတၢ်တကၠိအံၤန့ၣ်န့ၣ် တၢ်မ့ၢ်မးတၢ်န့ၣ် အရေးကြီးမးဝဲနီၤ မၤဝဲတၢ်ဘၣ်အၢတဂ့ၤ တၢ်တဘၣ်အၢတဂ့ၤ နမ့ၢ်တဟံးနထံကီၢ် အရေးတကြီးဘၣ်. ဒီးတဲပှဲၤထီၣ်က့ၤတကဲး အဒိန့ၣ် ဘိၣ်ဆံၣ်သူးမ့ၢ်တမၤဝဲဒၣ် စံးဘီယမုၢ်ကျိၤဝဲၤကွာ်နီတခါဘၣ်န့ၣ် အဒိ ဖဲမဟါက အဝဲ ဒုတိယစစ်ဦးစီးချုပ် စိုးဝင်း ဟဲလၢအအိၣ်အခါန့ၣ် အဝဲတဲဝဲဒၣ်လၢ ယတဟံးလၢ်လါလဲလၢသုအိၣ်ဘၣ် မနုၤမတၤ အစံးဘီယမ့ၢ်တအိၣ်ဘၣ်ဘၣ်န့ၣ် အခးဝဲကန့ၢ်ဧါ အငြင်းဆာဝဲကန့ၢ်ဧါ တၢ်ဝဲန့ၣ် ကဘၣ်ဆၢထၢၣ်ဝဲအဒိန့ၣ် မ့ၢ်ဒီးသန့ၤလီၤအသးလၢပယီၤဟ့ၣ်အီၤလါလဲ ပယီၤဟ့ၣ်အီၤကျိပှ့ၤ ကျိချံပှ့ၤတၢ်မနုၤမတၤ အကစၢ်မ့ၢ်တကတီၤဆိအသးဘၣ်န့ၣ် ထုးဖးအသးကန့ၢ်ဧါ. ခီဖျိလၢအဝဲဒီး ပတဲလၢစံးဘီယံမုၢ်ကျိၤဝဲၤကွာ် အဘၣ်ကျဲဂ့ၤတဘၣ်ကျဲဂ့ၤန့ၣ် ခီဖျိလၢအကတီၤဆိဘၣ်စၢၤ အနီၢ်ကစၢ်စံးဘီယံမုၢ်ကျိၤဝဲၤကွာ်အိၣ်ပာ်စၢၤအဃိသတးဒီး အတၢ်ဟဲနုာ်အိၣ်အဃိသတးဒီး ဒီးအခ့ဒီးအပှၤဒီးသုးမုၢ်သံၣ်ဘိဒီး ပတဲလဲၣ် အတၢ် ပတဲလဲၣ် တၢ်နာ်န့ၢ်လီၤသးအိၣ်မး တၢ်နာ်န့ၢ်လီၤနီၢ်ကစၢ်သးအိၣ်ဖီခိၣ်ဒီး ပှၤဟဲတဲအီၤနာ်က့ဒီး ခီဖျိလၢအဝဲတၢ်အိၣ်သးဒ်အံၤဖီခိၣ်ဒီး အဝဲငြင်းဆန်ဝဲ ငြင်းဝဲဒၣ်န့ၢ်မးနီၤ. နတၢ်တအိၣ်နီတမံၤဧါလၢန့ၣ် ဟုသးတကၠီၤဒီး ပှၤဟ့ၣ်လီၤနၤလၢနေပြည်တော် ကျိချံတတိၤဧါ ပှၤဟ့ၣ်လီၤနၤလၢနေပြည်တော် uniform တစိၤဧါဒီး တၢ်မနုၤဧါ ပှၤဟ့ၣ်လီၤနၤခဲလၢာ် နမ့ၢ်ဒိးသန့ၤလီၤနသးခဲလၢာ်လၢတၢ်တခါခါန့ၣ်န့ၣ် အထုးဖးအသးတန့ၢ်ဘၣ်. ထုးဖးဒီးနလီၤဒိဝဲတဘျီဃီပြးန့ၣ် ပတဲဒိမးနီၤ. အဃိသတးန့ၣ် ခီဖျိလၢအဝဲနာ်က့ဒီး စံးဘီယံမုၢ်ကျိၤဝဲၤကွာ်သ့ၣ်တဖၣ် အဘၣ်ကျဲဂ့ၤ တဘၣ်ကျဲဂ့ၤန့ၣ်န့ၣ် အကဲဝဲဒၣ်တၢ်တခါလၢ အတၢ်အိၣ်လၢအစုပူၤ ဒီး နာ်န့ၢ်လီၤသးပူၤ မ့ၢ်ဘၣ်ငြင်းဆန်န့ၣ် ငြင်းဆန်န့ၣ် မ့ၢ်ဘၣ်ပီဒီးပီန့ၣ်အီၤ တၢ်လၢယအဲၣ်ဒိးတဲန့ၣ် အါန့ၢ်အန့ၣ်အီၤဒ်န့ၣ် အဒိန့ၣ် ဒ်သိးပတဲမ့ၢ် တၢ်ဖိပဆ့ ဆးပၠၣ်ဒၢဖျၢၣ်ပလဲၤလုၢ်ထံ ထံလဲၤတိၤဆီၣ်လၢအယံၤ ခဲခဲဟဲက့ၤဘူးထီၣ်ဒီးပှၤလံ ပမ့ၢ်ဟံးက့ၤအီၤ အဒိ အဝဲ ပမ့ၢ်ကွၢ်အဝဲအနီၢ်ကစၢ်သုးဂံၢ်ဘါန့ၣ် တစှၤဘၣ်. အုလီၤ အပှၤနီၣ်ဂံၢ်နီၣ်ဒွးန့ၣ် ပမ့ၢ်ခးမးန့ၣ် ကအိၣ်လၢ 4000 လၢန့ၣ် အပတီၢ် ပှၤသိသးဝဲဒ်န့ၣ် ဒ်န့ၣ်အဖီခိၣ်န့ၣ် မ့ၢ်ဘၣ်တဲ ကရင်ပြည်နယ် တုၤလီၤလၢဖးမနုၤမတၤန့ၣ် အဝဲ လီၤလီၤဆဲးခဲန့ၣ် နယ်မြေစိုးမိုးရေး တဃာ်ဝဲ အဒိန့ၣ် အဒိခဲခဲ အဝဲထုးဖးအသးဒီးပယီၤလံ ဆူမဲာ်ညါအတၢ်ဟူးတၢ်ဂဲၤမ့ၢ်ဆူၣ်ထီၣ်ဒီး အမ့ၢ်ကတီၤဂ့ၤထီၣ်အသး ဒီးမၤတၢ်နၢ်ပၢၢ်လိာ်သးဒီး ပဝဲကညီ ဒီကလုာ်စၢဖှိၣ်ကရၢ သုးမုၢ်ဒိၣ်မ့ၢ်န့ၢ် နယ်မြေစိုးမိုးရေး သ့ၣ်တဖၣ်န့ၣ် အကဲ ပပှၤကညီကဒဲကဒဲလီၤ. ပမ့ၢ်တမ့ၢ်တဖှဲးဃီတဖုဃီဘၣ်နာ်က့န့ၣ် ခီဖျိလၢပပှၤကညီကဒဲကဒဲလီၤ ပတၢ်နၢ်ပၢၢ်လိာ်သးအိၣ် ပထူးလဲၢ်ထီၣ်ဝဲဒၣ်ပဟီၣ်ကဝီၤ ပတၢ်ဒိၣ်စိဝဲဒၣ်လၢပဟီၣ်ကဝီၤန့ၣ် ကန့ၢ်ဖးဒိၣ် ပညံးလီၤပသး ပတၢၣ်ပီၣ်လီၤပသးမ့ၢ်န့ၢ်န့ၣ် ယဆိကမိၣ်လၢန့ၣ် ကယီကယီန့ၣ် ဘၣ်န့ၣ် ပပှၤကညီဒ်သိးသိးလီၤ. အဝဲနာ်က့န့ၣ် ကဘၣ်ကတီၤသးလၢ ခီဖျိလၢအငြင်းဆန်ဝဲဒၣ်ပယီၤသုးအဃိသတးန့ၣ် ပယီၤသုးနာ်က့ကဟဲဃုအီၤတၢ်အ့ၣ်လိာ်လီၤ. ဒ်န့ၣ်အဖီခိၣ်န့ၣ် မ့ၢ်ဟဲဃုတၢ်အ့ၣ်လိာ် နၤတိစၢၤမၤစၢၤ ယၤတိစၢၤမၤစၢၤလိာ်သး ဒ်န့ၣ်အဖီခိၣ် တၢ်ဂံၢ်တၢ်ဘါ တၢ်လၢတၢ်ပာ်ဖှိၣ်အပနီၣ်န့ၣ် အကဲတၢ်ဂံၢ်တၢ်ဘါလီၤ. တၢ်လီၤဖးပနီၣ်န့ၣ် ကဲတၢ်ဂံၢ်တၢ်ဘါတၢ်လီၤ. အဃိသတးန့ၣ် ပဘၣ်ကွၢ်လၢန့ၣ်တကပၤ အဒိန့ၣ် အါန့ၢ်အန့ၣ်န့ၣ် အဒိ ပပှၤကညီ နယ်မြေစိုးမိုးရေး ဟီၣ်ကဝီၤတၢ်ဒိၣ်စိမ့ၢ်န့ၢ်ထဲန့ၣ်န့ၣ် ပပှၤဟီၣ်ကဝီၤပူၤ ပပှၤကမျၢၢ်သ့ၣ်တဖၣ်န့ၣ် ကအိၣ်ဘၣ် တၢ်ဘံၣ်တၢ်ဘၢကအိၣ်ထီၣ်ဖးဒိၣ်မးနီၤ. တၢ်လၢ ပကွၢ်က့ၤလၢ အဝဲ ဟီၣ်ကဝီၤတၢ်အိၣ်သးဒီတခါဒီး ပပှၤကလုာ်ပှၤကမျၢၢ်သ့ၣ်တဖၣ်နာ်က့အဂီၢ်န့ၣ် အဒိပယီၤသုးမ့ၢ်တဟဲနုာ်လီၤ ဒိၣ်စိဒိၣ်မီၤမ့ၢ်တန့ၢ်လၢၤဘၣ် မ့ၢ်အိၣ်ထဲအဒိ ဘိၣ်ဆံၣ်အပှၤ ဒီးကညီတၢ်ထူၣ်ဖျဲးသုးမုၢ်ဒိၣ်လၢအံၤ တၢ်နၢ်ပၢၢ်လိာ်သးမ့ၢ်အိၣ်န့ၣ် ယဆိကမိၣ် ပကဒဲကဒဲဒ်တမ့ၢ်လၢပကခးလိာ်သးဘၣ် ပတၢၣ်ပီၣ်လီၤပသး ပဖီၣ်လီၤပစုမ့ၢ်န့ၢ်န့ၣ် ပမ့ၢ်တအိၣ်တဖုဃီဘၣ်နာ်က့ ဒီးတၢ်ဘျုးတၢ်ဖှိၣ်တၢ်ဘံၣ်တၢ်ဘၢလၢကဟဲပိာ်ထွဲထီၣ်ခံန့ၣ် မ့ၢ်ဒၣ်ပပှၤကလုာ်ကမျၢၢ်သ့ၣ်တဖၣ်ကခီၣ်မှံဘၣ်တၢ်အသဟီၣ်ဝဲန့ၣ်လီၤ. အဝဲပဆၢမုၢ်လၢ် ပထံၣ်လၢအဂ့ၤတခီဘၣ်မး ပတဲဒၣ်ဝဲန့ၣ် ဝံၤဖးဖးမး ဖဲနတဲလီၤတၢ်တခါအံၤန့ၣ် မုၢ်ကျိၤဝဲၤကွာ်အဂ့ၢ်နီၤ ပကစးတဲကဒါက့ၤ ဖဲ ခဲန့ၣ်အံၤန့ၣ်န့ၣ် သုးခိၣ်မီၤစိရိၤခံဂၤတဂၤ အဟဲဆၢဆ့လီၤထံဧါ, ဟဲဆၢဆ့လီၤတၢ်တခါအံၤန့ၣ် ပပှၤကညီဖိသ့ၣ်ပကဘၣ်သ့ၣ်ညါလီၤနီၤ. ပယီၤသုးခိၣ်မီၤစိရိၤခံဂၤတဂၤ တလဲၤဆၢဆ့ တလဲၤပှၤလုၢ်ဃၣ်ဃၢၤနီတဂၤဘၣ်. ဟဲတုၤလၢပပှၤကညီအိၣ်လၢအံၤတက့ၢ်အံၤန့ၣ်န့ၣ် ဘၣ်မနုၤဃိလဲၣ်န့ၣ် တၢ်တခါန့ၣ် အဝဲသ့ၣ်အတၢ်န့ၣ်မ့ၢ်နီၤ အရ့ဒိၣ်ကတၢၢ်တၢ်လီၢ်န့ၣ် အဝဲသ့ၣ်သ့ၣ်ညါကတၢၢ်လီၤ. ပပှၤကညီသ့ၣ်န့ၣ် အခဲန့ၣ်မ့ၢ်ဘၣ်ကွၢ်န့ၣ် ရခၢၣ်တက့ၢ်န့ၣ် အဝဲသ့ၣ်မ့ၢ်ကဟံးတၢ်လီၢ်န့ၣ် အဝဲသ့ၣ်ရ့ၣ်နီၣ်ဒီးမနုၤသ့ၣ်န့ၣ် ပယီၤသ့ၣ်န့ၣ် မ့ၢ်တအီၣ်ဘၣ်လၢၤဘၣ်. လၢန့ၣ်ကချ့ၣ်သ့ၣ် လၢ ချ့ၣ်သ့ၣ် ဆီသ့ၣ် မ့မ့ၢ်န့ၣ် ယိၤဒူၣ်သ့ၣ် လၢဝဲန့ၣ်န့ၣ် ဝဲသ့ၣ် ကဟံးတၢ်လီၢ် ကဟံးတၢ်န့ၣ်န့ၣ် ပယီၤန့ၣ်တၢ်လီၢ်န့ၣ် အဝဲသ့ၣ်ကအီၣ်ဘၣ် ကအီၣ်ဘၣ် ကအီၣ်ဘၣ်န့ၣ် မနုၤခါလဲၣ် တၢ်လီၢ်ကဟဲန့ၣ် လၢကနၢဖဲန့ၣ်န့ၣ် ပပှၤကညီတၢ်လီၢ်လီၤအိၣ်တီ တခါန့ၣ်န့ၣ် ပပှၤကညီအရ့ဒိၣ်ကတၢၢ် နီၢ်တခါန့ၣ် အရ့ဒိၣ်ဒိၣ်လၢတၢ်တခါန့ၣ်န့ၣ်န့ၣ် ခဲနံၣ်တဲန့ၣ် အဝဲသ့ၣ် မုၢ်ကျိၤဝဲၤကွာ်တၢ်လီၢ်နီၤ, ပယီၤဝီမုၢ်ကျိၤဝဲၤကွာ်တၢ်လီၢ် အဝဲအဂ့ၤကတၢၢ်ဝဲန့ၣ် ပပှၤကညီအိၣ်န့ၣ်နီၤ. နီတခါန့ၣ် ရ့ဒိၣ်န့ၣ် မနုၤခါလဲၣ်န့ၣ်န့ၣ် အခဲန့ၣ်ပှၤကညီဖိသ့ၣ် သကိးဆ့သူးဒဲး မ့ၢ်မၤပြံပြါလိာ်သးန့ၣ်န့ၣ် တယံာ်ဘၣ်န့ၣ် အဝဲသ့ၣ်သ့ၣ်ညါလီၤ ပှၤကညီဖိသ့ၣ်န့ၣ် ဒ်သိးသိးန့ၣ် ကမျၢၢ်ဆီၣ်ထွဲဖီခိၣ်န့ၣ် ကက့ၤဃူလိာ်သးန့ၣ် ပယီၤသ့ၣ်န့ၣ်ထံၣ်ကၠိလံ ခိၣ်နၢ်သ့ၣ်တၢ်ဃူဝဲနာ်က့ဒိ KNU ယၤ KNLA ယၤ သုးက့တၢယၤ သုးက့လွံၢ်ယၤ သုးက့ယဲၢ်ယၤ တၢ်ဃူဝဲနာ်က့ ကမျၢၢ်တၢ်ဆီၣ်ထွဲဒီးကဟဲလီၤတၢ်အံၤ ကဟဲထီၣ်ထွဲလီၤဖီခိၣ်န့ၣ်န့ၣ် အဝဲပှၤတယုၢ်အံၤတက့ၤမၤဃူလိာ်သးဘၣ်တန့ၢ်လၢၤဘၣ် ကဘၣ်က့ၤမၤဃူလိာ်သးလီၤ. ဒ်ကမျၢၢ်ဆီၣ်ထွဲလိာ်သးလီၤအဃိမ့ၢ်န့ၣ်န့ၣ် မ့ၢ်တယံာ်ဘၣ် ပှၤတယုၢ်မ့ၢ်မၤက့ၤမၤဃူလိာ်သးန့ၣ် ပှၤကညီထံကီၢ်န့ၣ် ကန့ၢ် ကမၤလီၤဖးလိာ်သးလီၤ. ပှၤကညီသ့ၣ်တၢ်ပၢၢ်ဆၢန့ၣ် စးထီၣ်သးန့ၣ် ပှၤကညီကီၢ်ကန့ၢ်ဝီလီၤ. အဃိန့ၣ် ပှၤကညီကီၢ်ထံ ပှၤကညီ ပှၤကလုာ်ဒူၣ်ထံကီၢ်န့ၣ် ကန့ၢ်ဝီန့ၣ် ကကီ ပှၤကညီထံကီၢ်န့ၣ် ကန့ၢ်ဝီန့ၣ် အညီကတၢၢ်လီၤ. ဝံၤန့ၣ် ပှၤကညီသ့ၣ်တၢ်ပၢၢ်ဆၢန့ၣ် အစးထီၣ်သးလၢ ပကဟံးပထံပကီၢ် ပကသူၣ်လီၤပထံပကီၢ်လီၤအဃိမ့ၢ်န့ၣ် ပှၤတယုၢ်မ့ၢ်က့ၤစံယိလၢပကထံပကီၢ်န့ၣ်န့ၣ် ပှၤတယုၢ်မ့ၢ်က့ၤဃူန့ၣ် လဲၤလံ. အဝဲသ့ၣ် ကီၢ်ပယီၤလီၤပှီၢ်လံ, ကီၢ်ပယီၤ မၤတၢ်န့ၣ် အဖီခိၣ်အိၣ်တီတက့ၢ်လီၤမးနီၤ, ပတဝၢ်လီၤမး, အဖီလာ်တက့ၢ်န့ၣ် ဝဲအံၤပာ်ဂၢၢ်လံ ပှၤကညီသ့ၣ်ထံ ပှၤကညီမ့ၢ်က့ၤန့ၢ်ထံကီၢ်န့ၣ် အဃိမ့ၢ်န့ၣ် အဝဲသ့ၣ်ဂီၢ်န့ၣ် အရ့ဒိၣ်ထဲန့ၣ်တီၤညါန့ၣ် ပဝဲသ့ၣ်ကဘၣ်ဟံးတၢ်ခွဲးတၢ်ယာ်လီၤ. အဃိသတးန့ၣ် နမ့ၢ်ကနၣ်လၢ ဖဲမုၢ်ဂီၤ ပယီၤ နိုင်ငံရေးသုံးသပ်သူ ဦးသန်းစိုးနိုင် တၢ်မနုၤ အဝဲသ့ၣ်တဲတၢ်သ့ၣ်တဖၣ်န့ၣ် အဝဲသ့ၣ်နာ်က့ထံၣ်ကၠိဝဲ, အဒိ ပှၤကညီသ့ၣ်တဖၣ်အံၤ အဒိသုးခိၣ်ဆံၣ်သူးဒီး ခဲခဲအံၤထုးဖးသးဒီး ဗမာ့တပ်မတော်လံ, မ့ၢ်ဟဲက့ၤပာ်ဖှိၣ်မၤသကိးတၢ်ဒီး ကညီဒီကလုာ်စၢဖှိၣ်ကရၢန့ၣ် တၢ်ဘျုးတၢ်ဖှိၣ် ပိာ်ထွဲထီၣ်ခံဒီဒူၣ်, အဒိန့ၣ်လၢကယဲၢ်အမျိုးသားရေး ပတဲလၢကယဲၢ်အမျိုးသားနိုင်ငံရေး မ့ၢ်ဂ့ၤ စစ်ရေး ဒ်သိးပမ့ၢ်တဲလၢတၢ်ကတိၤလၢာ်န့ၣ် မ့ၢ်အဲၣ်ဒိး သူၣ်ထီၣ်ထံကီၢ်ဒၣ်လဲာ်န့ၣ် တၢ်ဂံၢ်တၢ်ဘါဝဲအံၤန့ၣ် ဖးဒိၣ်တခါမး, အဝဲသ့ၣ်နာ်က့ သိသးဝဲဒ်န့ၣ်မးနီၤ. ဒ်န့ၣ်အဖီခိၣ်န့ၣ် ပှၤလၢအကဲပယီၤဖိဒၣ်လဲာ်န့ၣ် ထံၣ်ကၠိဝဲဒၣ်လံ, ပပှၤကညီမ့ၢ်ဟဲက့ၤပာ်ဖှိၣ်ထီၣ်သးန့ၣ် ကမၤအအဲၣ်ဒိးလိၣ်ဘၣ်တၢ်မနုၤလဲၣ်, မၤန့ၢ်ခဲလၢာ်. ပဝဲဟီဒ်န့ၣ် ပထံၣ်လၢ negative, ပှၤဟီပှၤထံၣ်ကၠိပတၢ်န့ၣ်လၢ အဝဲသ့ၣ်အဂီၢ်ဒ် negative နာ်က့န့ၣ် အဝဲထံၣ်ဝဲဒၣ်လၢပပှၤကညီအဂီၢ်န့ၣ် positive. အဃိသတးန့ၣ် ပကဂုာ်ကျဲးစၢးလၢ positive တပၤမး, အဂ့ၤကတၢၢ်မး, ပကကျဲးစၢးအဂ့ၤကတၢၢ်လီၤ. လၢညါလၢညါခိၣ်နၢ်သ့ၣ်န့ၣ် နဘၣ်တဲန့ၣ် ခိၣ်နၢ်သ့ၣ်မးတမ့ၢ်အီၤနီၤ, ပပှၤကညီတၢ်ပၢၢ်ဆၢအံၤသ့ၣ်အပူၤန့ၣ် နီၢ်နီၢ်န့ၣ် တနာ်အီၣ်လိာ်သးအဃိန့ၣ် မၤသံလိာ်သးန့ၣ် ဒီဒူၣ်လံမးနီၤ. ပဝဲသ့ၣ်ပှၤကညီ တၢ်တခါပဘၣ်က့ၤဟံးက့ၤကဒါဒိလံမးနီၤ. နီၢ်နီၢ်န့ၣ် ပှၤဟဲလၢထံတၢ်ဆူတၢ်ဝ့ၢ်တကူၣ်သးတက့ၢ်န့ၣ် ဟဲလၢပှၤသးစၢ်သ့ၣ် ဟဲတုၤဝဲဘၣ်တက့ၢ်န့ၣ် လၢဝဲတက့ၢ်အီၤ ပှၤတနာ်ဘၣ် ပှၤမၤသံခီလီသးန့ၣ် ဒီဒူၣ်လံမးနီၤ. ဝံၤလၢဝဲတက့ၢ်အံၤ ပှၤတက့ၢ်တဖုလၢတဖုတနာ်အီၣ်လိာ်သး မၤသံမၤသံလိာ်သး အခိၣ်နၢ်ဖးလၢ်န့ၣ် ခိၣ်နၢ်ဖးလၢ်ယိၣ်န့ၣ် မၤသံလိာ်သး ပှၤကညီသ့ၣ်မၤသံလိာ်သးအါတလၢလံ. ပဝဲသ့ၣ် ပကဘၣ်က့ၤသူၣ်လီၤတၢ်နာ်အီၣ်, ယကတဲန့ၣ် ပကက့ၤသူၣ်လီၤတၢ်နာ်အီၣ်နီၤ, ပဟးနာ်ကျီလိာ်န့ၣ်တမ့ၢ်ဘၣ်, ပကဘၣ်က့ၤသူၣ်လီၤတၢ်နာ်အီၣ်န့ၣ် ပဘၣ်ဟ့ၣ်လီၤတၢ်ဆၢကတီၢ်အံၤ, ပဘၣ်ဟ့ၣ်လီၤတၢ်အဲၣ်တၢ်ကွံအံၤ, ပဘၣ်ဟ့ၣ်လီၤတၢ်နာ်အီၣ်လိာ်သးတဂၤလၢတဂၤ, ပကဘၣ်က့ၤသူၣ်လီၤသးလၢခါတုၤလံမးနီၤ. အဃိန့ၣ် ပကထံၣ်ဒုးတၢ်လၢ negative တက့ၢ်န့ၣ် ဒ်သိးစီၤမိၣ်တဲ ပကဘၣ်ထံၣ် ပကထံၣ်ကက့ၤအါလီၤ positive တက့ၢ်ဝံၤန့ၣ် ပဝဲသ့ၣ်တဂၤလၢတဂၤ ပတမၤသံလိာ်သးဘၣ်, တဂၤလၢတဂၤ ပတဆီၣ်ယီၤဆီၣ်ဘၢလိာ်သးဘၣ်, တဂၤပကတွံၢ်လိာ်သး, ပက မ့ၢ်တၢ်န့ၣ်လံမးနီၤ, မ့ၢ် ကောင်းသူဆိုးဘက် လီၤမးနီၤ, ပကဘၣ် အဝဲ ကိးဂၤဒဲး ပှၤကညီတၢ်ပၢၢ်ဆၢအံၤန့ၣ် တၢ်ပမၤတၢ် မနုၤမးတကဆှဲကဆှီကအီၣ်နီတဂၤဂၤဘၣ်, မၤဟးဂီၤတၢ်အိၣ်ဒီဒူၣ်လၢအံၤမးနီၤ. အဃိမ့ၢ်န့ၣ် တၢ်တခါ ကောင်းသူဆိုးဘက် ခဲလၢာ်ခဲဆ့န့ၣ် မ့ၢ်ပမၤဘၣ်စၢၤတၢ်ကမၣ်ဆူၣ် ပကက့ၤဘီ, ပမ့ၢ်ပမၤတၢ်တဆူၣ်အံၤန့ၣ်န့ၣ် မ့ၢ်တၢ်ဂ့ၤတၢ်ဝါသ့ၣ်န့ၣ်န့ၣ် ပကက့ၤဟံးကဒါ, ပကက့ၤဘီလိာ်သး တဂၤလၢတဂၤ, ပကက့ၤဆီၣ်ထွဲလိာ်သး, နမ့ၢ်ဘၣ်န့ၣ် ဒ်သိးယဘၣ်, ယဘၣ်န့ၣ် ဒ်သိးနဘၣ်လီၤမးနီၤ, ပကဘၣ်က့ၤ ပာ်သူၣ်ပာ်သးလီၤမးနီၤ. ယဲယတဂၤအံၤတၢ်ထံၣ်ဒၣ် ယဲတဂၤယဲယကစၢ်န့ၣ် ယဂၤဆံး လၢယဂၤဆံးထီၣ်လီၤပှၤကညီတၢ်န့ၣ်န့ၣ် ယဲန့ၣ် ပၢ်ဃိယတအိၣ်ဘၣ်. သုးခိၣ်ဆံၣ်သူးမနုၤယတဲတမ့ၢ်ဘၣ်, လၢသုးခိၣ်နဲၣ်ဒါန့ၣ်လံ ယဲယဂၤဆံးထၢၣ်စၢၤန့ၢ်ဝဲလီၤ. ပှၤတဲဆါ ပှၤတဲဆါတၢ်န့ၣ်နာ်က့ ဘၣ်မနုၤဃိလဲၣ် တၢ်တခါအံၤန့ၣ်န့ၣ် အတၢ်ကမၣ်တၢ်တခါအံၤန့ၣ် တၢ်ဖးဒိၣ်တမ့ၢ်ဘၣ်, ပက့ၤဘှီဆှဲလိာ်သးန့ၣ် ပှၤကညီဖိဘှီဆှဲ ပမၤဒိၣ်လီၤတၢ်တမ့ၢ်ဘၣ်. အဃိမ့ၢ်န့ၣ် ယဂၤဆံးထၢၣ်စၢၤ ယဲယပာ်သူၣ်ပာ်သးန့ၣ် ခိၣ်နၢ်သးဖီခိၣ်န့ၣ် ပဒုးတၢ်တမ့ၢ်ဘၣ်, ပပူၤန့ၣ် ပဒုး ခဲန့ၣ်အံၤန့ၣ် ပပှၤကညီတၢ်ပၢၢ်ဆၢန့ၣ် ဘၣ်ထွဲလၢပှၤကညီကိးဂၤဒဲးလီၤ. ယခိၣ်မ့ၢ်န့ၣ် ယ ဘၣ်တဲ ယကစၢ် ယဖိယနၢ်ဟူမနုၤ နဖိယနၢ်ဟူမနုၤ ယပာ်သးကန့ၣ်တအိၣ်ဘၣ်. ယအဲၣ်ဒိးမ့ၢ်နီၤ ပပှၤကညီသ့ၣ် ပဝဲသ့ၣ်ကိးဂၤဒဲး ပကထံၣ်တၢ်တခါအံၤန့ၣ် တၢ်ပၢၢ်ဆၢတခါအံၤန့ၣ် ပဒုးနံၤသုးက့တၢဝီတမ့ၢ် သုးက့ခံဝီတမ့ၢ် သုးက့သၢဝီတမ့ၢ် ပဒုးနံၤပှၤကညီကီၢ်သူလ့ၤဒီတဘ့ၣ်ဝီ, ပဒုးနံၤ တၢ်န့ၣ် ဖုယီၤနံၤဝီတဂၤတမ့ၢ် ပဒုးနံၤ သုးခိၣ်နဲဒါဝီတမ့ၢ်ဘၣ်, ပဒုးနံၤတၢ်န့ၣ်တဂၤဝီတမ့ၢ်ဘၣ်, ပဒုးနံၤစီၤဖုစီၤအဘၣ်အူကၠံတဂၤဝီတမ့ၢ်ဘၣ်, ပဒုးနံၤပပှၤကညီထံကီၢ်ဝီကန့ၢ်, ပပှၤကညီဒီကလုာ်ပထံကီၢ်ကန့ၢ်ဝီန့ၣ် ပဒုးနံၤအါလီၤမ့ၢ်နီၤ. တၢ်ပဒုးဒၣ်အံၤန့ၣ်န့ၣ် မ့ၢ်တဲန့ၣ် ဖီၣ်စုကဝဲၤန့ၣ်လၢကအိၣ်, ဝံၤန့ၣ်တဲဒၣ်လၢဒ်သိးပဝဲဒၣ်န့ၣ်လၢပဒုးဒၣ်အံၤလီၤမ့ၢ်နီၤ. တၢ်တခါအံၤန့ၣ် ပဟ့ၣ်လီၤ ပဘၣ်ဟ့ၣ်လီၤအံၤမ့ၢ်နီၤ. ဝံၤန့ၣ်လၢဒုးဒၣ်ဒ်သိးဝဲပှၤကအဲၣ်ကၠိသရၣ်မုၣ်သ့ၣ်ယါ ဝံၤန့ၣ်ဝဲတၢ်ဆါတၢ် ပှၤ သရၣ် မ့ၢ်တဲ ပှၤမၤမုၢ်ကျိၤဝဲၤကွာ်သ့ၣ် မၤဂ့ၤထီၣ်ပှၤကညီထံကီၢ်သ့ၣ်န့ၣ် တၢ်အံၤဒုးဒီးဒုးတခါအံၤမ့ၢ်နီၤ, ပဘၣ်မၤဂ့ၤထီၣ်တခါအံၤမ့ၢ်. အဃိမ့ၢ်န့ၣ် ပကထံၣ်လၢ positive တက့ၢ် ဝံၤန့ၣ် တၢ်န့ၣ် ဘၣ်တဲန့ၣ် ပတၢ်ဂ့ၢ်တက့ၢ်န့ၣ် ပကထံၣ်ဝံၤန့ၣ် လၢတၢ်အၢတက့ၢ်ကဟဲဘၣ်ဘၣ်န့ၣ်န့ၣ် ပကဘၣ် ready ဘၣ်စ့ၢ်လီၤ. ယဲယတဂၤတၢ်ထံၣ်မ့ၢ်နီၤ, မ့ၢ် ကၠီမစဲးလီၢ်ခံကတၢၢ်န့ၣ် အဲၣ်ဒိးတဲဘၣ်သးတခါခါအံၤဧါ. ယအဲၣ်ဒိးတဲဟီဒ်န့ၣ် ဒ်သိးပတဲတခါန့ၣ်လီၤ. လီၤဆီဒၣ်လၢပဝဲပကဲပှၤကညီကမျၢၢ်နာ်က့န့ၣ် ပကဘၣ်မ့ၢ်စ့ၢ်ကီးကမျၢၢ်လၢ အိၣ်ဒီးတၢ်ဆိကမိၣ်ဆိကမးမ့ၢ်နီၤ, အတွေးအခေါ်လၢ မၤသး ထီၣ်ဖီကီးတစဲးဖိ, အဒိန့ၣ် ပသုတမ့ၢ်ထီၣ်ခးဝဲဒၣ် ပထီၣ်ခးတၢ်န့ၣ်မ့ၢ် သုတမ့ၢ်ပထီၣ်ခးဝဲဒၣ်တၢ်ကရၢကရိတဂ့ၤ, ပသုတထီၣ်ခးဝဲဒၣ်ပှၤနီတဂၤတဂ့ၤ, ပကထီၣ်ခးဝဲဒၣ်တၢ်ဂဲၤလိာ်တခါလၢပပှၤကလုာ်အတၢ်ဂဲၤလိာ်လၢ တၢ်သဘျ့, တၢ်ထူၣ်ဖျဲးထီၣ်လၢကုၢ်လီၢ်, တၢ်ထူၣ်ဖျဲးထီၣ်လၢကလုာ်ဂၤတၢ်ဒိၣ်ဘၢ လုၢ်ဘၢအဂီၢ်, တၢ်ဂဲၤလိာ်ဝဲန့ၣ်အဃိန့ၣ် ပထီၣ်ခးအီၤ, သုတမ့ၢ်ထီၣ်ခးလၢ ပှၤမၤထီၣ် A B C D လၢန့ၣ်တကရူၢ်, A B C D လၢအံၤတကရူၢ်ဒီး ဘၣ်ဟးလူၤထီၣ်ခးလၢအံၤတကရူၢ် လၢအံၤတကရူၢ်, သုတမ့ၢ်ကန့ၣ်တဂ့ၤ. ပလိၣ်ဘၣ်တၢ်လၢပပှၤကလုာ်န့ၣ် ကမ့ၢ်ကလုာ်တကလုာ်လၢအအိၣ်ဒီး အသုးသ့ၣ်အလၤကပီၤ, အိၣ်ဒီးအရူၢ်သဲးလီၤတံၢ်လီၤဆဲး, ပကသူၣ်ထီၣ်ပဘူၣ်ပတီၤလၢ ပူၤဖျဲးဒီးကလုာ်ဂၤအတၢ်လုၢ်ဘၢအတၢ်ဒိၣ်စိဒိၣ်ကမီၤ. အဃိသတးန့ၣ် ကညီ ဒ်သိးတဲမုၢ်န့ၣ်လီၤ, ကညီတၢ်ပၢၢ်ဆၢဘၣ်တၢ်စးထီၣ်န့ၣ် ခီဖျိလၢ မၤန့ၢ်ကညီအထံသဘျ့ အကီၢ်သဘျ့ ကညီကအိၣ်သဘျ့လီၤ, ကလုာ်လၢအသဘျ့လီၤ. အဃိသတးန့ၣ် ခီဖျိလၢဒ်န့ၣ်အဃိသတးန့ၣ်ဒီး ပထီၣ်ခးဝဲဒၣ် ကညီအတၢ်ဂဲၤလိာ်ဝဲ စးထီၣ်လၢ 1949 တုၤလၢန့ၣ် ပလိၣ်ဘၣ်တၢ်တခါန့ၣ်အဃိသတးန့ၣ် ပထီၣ်ခးဝဲဒၣ်တခါန့ၣ် တမ့ၢ်ပထီၣ်ခးဝဲဒၣ် လၢန့ၣ် K မနုၤအဖှဲး လၢန့ၣ် K မနုၤအဖှဲး လၢန့ၣ် K ပတထီၣ်ခး K ဘၣ်, ပထီၣ်ခးဝဲဒၣ်ကညီ ဒီကလုာ်အတၢ်ဂဲၤလိာ်လၢကထူၣ်ဖျဲးထီၣ်လၢကလုာ်ဂၤအတၢ်ပၢတၢ်ဆှၢ အတၢ်လုၢ်ဘၢ အတၢ်ဒိၣ်စိဒိၣ်ကမီၤလၢပဖီခိၣ် ပကစံၣ်ညီၣ်လီၤက့ၤ ပနီၢ်ကစၢ်ဘူၣ်တီၢ်ဒီး ပကသူၣ်ထီၣ် ပထံပကီၢ်ပတၢ်သဘျ့ဒၣ်ဝဲ ပကအိၣ်ဝဲဒၣ်ဒီး ပရူၢ်ပသဲးလီၤတံၢ်လီၤဆဲးအဃိသတး ပထီၣ်ခးဝဲဒၣ်ကညီတၢ်ဂဲၤလိာ်ဝဲအံၤ. အဃိသတးန့ၣ် ဒ်သိးပတၢ်ထီၣ်ခးဝဲအံၤ အဘျုးအဖှိၣ်ကအိၣ်အဂီၢ်န့ၣ် တၢ်လၢကကဲထီၣ်တၢ်လီၤမုၢ်လီၤဖး, တၢ်လၢအလီၤဖးလံ ပသုတတိသဲးဖးအါထီၣ်လၢၤတဂ့ၤ, တၢ်လၢအလီၤဖးတ့ၢ်လံ မ့ၢ်ဟဲက့ၤဘူးထီၣ်ဒီး ပကကၢၤပိၢ်သကိးက့ၤအီၤ ပသုတဆီၣ်ယံၤထီၣ်လၢၤတဂ့ၤ, ဒ်န့ၣ် ပကဘၣ်သူသကိးပခိၣ်နူာ်လီၤ. ပကဘၣ်ဆိကမိၣ်သကိးတၢ်ဝဲန့ၣ်ဘျီဒီး ပတၢ်ဆိကမိၣ်ဆိကမး ဒီးပတၢ်ကတိၤသ့ၣ်တဖၣ်န့ၣ် ကဟူထီၣ်ဒၣ်ဝဲလၢ ပှၤလၢအတီခိၣ်ရိၣ်မဲတၢ်သ့ၣ်တဖၣ်အနၢ်ပူၤ, ဒီးအဝဲသ့ၣ်နာ်က့အီၤ ပပှၤထံဖိကီၢ်ဖိကမျၢၢ် ပပှၤကလုာ်ပှၤကညီကမျၢၢ်သ့ၣ်တဖၣ် အတၢ်လိၣ်ဘၣ်တၢ်ဝဲအံၤနီၢ်နီၢ်လီၤ. ဒီးအတၢ်ပာ်သးအိၣ်ဒၣ်တၢ်ဝဲအံၤလီၤ. ဒီးအဆီၣ်ထွဲဒၣ်န့ၣ် အဆီၣ်ထွဲဝဲဒၣ်တၢ်ဝဲအံၤလီၤ. မ့တမ့ၢ်တဆီၣ်ထွဲပှၤဘၣ်. နကဲန့ၣ်နကိးလီၤနသးက့ နသးခံဖျၢၣ်လၢအကထိ ပတထီၣ်ခးနၤဘၣ်. နမ့ၢ်တမၤတၢ်လၢကညီအတၢ်သဘျ့အဂီၢ်ဘၣ်. နမ့ၢ်မၤအီၤဒ်န့ၣ် မတၤကမၤဒ်ပတတဲဘၣ်. ခဲခဲဒ်ပထံၣ်လၢကရၢမိၢ်ပှၢ်န့ၣ် အဝဲတၢ်ဒုးအိၣ်ထီၣ်အိၣ်လံနံၣ် 75 နံၣ်လံ. အဃိသတးန့ၣ်ဒီး ပနာ်န့ၢ်အီၤ အဝဲနာ်က့ကဘၣ်မၤတၢ်ဒ်ပတၢ်လိၣ်ဘၣ်, ဒီးပပှၤကညီကမျၢၢ်နာ်က့န့ၣ် ပသုတထီၣ်ခးဝဲဒၣ် A B C D အကရူၢ်ကရၢဒ်န့ၣ်တဂ့ၤ. ပကထီၣ်ခးဝဲဒၣ်ကညီအတၢ်ဂဲၤလိာ် လၢကညီဒီတကလုာ်ခဲလၢာ်အဂီၢ်လၢ ကတုၤလၢတၢ်လၢတၢ်ပှဲၤမ့ၢ်နီၤ. မ့ၢ်တၢ်န့ၣ်မ့ၢ် စီၤမိၢ်စဲးအလီၢ် ဖဲမုၢ်ခီတဲဒ် ပပှၤကညီမ့ၢ်နီၤ မ့ၢ်တခါခါန့ၣ် ပဘၣ်စီဆှံ ပဘၣ်စီဆှံ ပမ့ၢ်ပကဟံးထံကီၢ်န့ၣ် ပကဘၣ်စီဆှံမး ပှၤကတူၢ်လိာ်ဘၣ်န့ၣ် တၢ်တခါအံၤန့ၣ် ပကဟ့ၣ်လီၤဒိတခါဝဲနီၤ. ပှၤမ့ၢ်တဲန့ၣ် အောင်ဆန်း လဲၤဃ့ထံကီၢ်န့ၣ် အောင်ဆန်း လဲၤစီဆှံဝဲန့ၣ် န့ၢ်ထံကီၢ်တမ့ၢ်ဘၣ်နီၤ. ပပှၤကညီသ့ၣ်န့ၣ် လဲၤတဲန့ၣ် ပပှၤကကွဲသ့ၣ်န့ၣ် ပစီဆှံတလၢမ့ၢ်နီၤ တၢ်တခါအံၤန့ၣ် ပှၤစီဆှံတလၢန့ၣ် ပတအီၣ်ဘၣ်ဘၣ်. မ့ၢ်တဲပခဲန့ၣ် ဝၤဂဲၤထံရူၢ်ကီၢ်သဲးန့ၣ် ဝၤဂဲၤတၢ်ဘၣ်အၢလၢလဲၣ်လီၤ. မၤလံၣ်န့ၣ် နမၤလံၣ် မၤလီၤန့ၣ် မၤလီၤ မၤမၤမံမံ မၤမၤလီၤမ့ၢ်နီၤ. တၢ်န့ၣ်မးနကန့ၢ်လီၤ. တၢ်န့ၣ်မး ထံရူၢ်ကီၢ်သဲးဘၣ်တမံၤ မ့ၢ်တဲန့ၣ် လၢတၢ်ဘူၣ်တၢ်ဘါတက့ၢ်န့ၣ် နမ့ၢ်ကဲသီခါတဂ့ၤ နကဲတၢ်အိၣ်ဖှိၣ်သရၣ်တက့ၢ် နမ့ၢ်စီဆှံလၢ ပှၤ နတအီၣ်ဘၣ်ဆၣ်ဘၣ်. အဃိသတးန့ၣ် တၢ်ကတိၤအိၣ် တၢ်လၢ ထံရူၢ်ကီၢ်သဲးဂ့ၢ်ဝီန့ၣ် တၢ်ဘူၣ်တၢ်ဘါတဘၣ်ဟဲမၤဘျးစဲအသးဘၣ်. အဝဲန့ၣ် တၢ်ကတိၤဝဲန့ၣ်န့ၣ် တမ့ၢ် ပကတိၤန့ၢ်အီၤ ပှၤတဂၤခံဂၤကတိၤန့ၢ်အီၤဘၣ်. အိၣ်ပာ်စၢၤလၢပတဲ လၢ တရားဝင် မ့ၢ်နီၤ လၢဟီၣ်ခိၣ်ဒီဘ့ၣ်တူၢ်လိာ်အီၤသ့ တၢ်လၢထံကီၢ်အတၢ်ပၢတၢ်ပြးန့ၣ် တၢ်ဘူၣ်တၢ်ဘါတဘၣ်ဟဲစိာ်အီၤဘၣ်. နမ့ၢ်ကွၢ်က့ၤလၢဟီၣ်ခိၣ်အတၢ်စံၣ်စိၤတဲစိၤနာ်က့ တဘျီခါန့ၣ် တၢ်ဘူၣ်တၢ်ဘါသ့ၣ်တဖၣ်ဒိၣ်စိ ဒိၣ်စိလီၤန့ၣ် တၢ်ဒုးတၢ်ယၤ တၢ်သံတၢ်ပှၢ်တၢ်မၤသံမၤဝီအိၣ်ထီၣ် ဒီးတၢ်တဃူတဖိးသ့ၣ်တဖၣ်လၢအဒွဲပူၤလၢအချၢမ့ၢ်ဂ့ၤ တၢ်ဟဲဆဲးတိဟဲဆဲးခွဲး ဒ်န့ၣ်အသိးလီၤ. လၢပပှၤကလုာ်အသိးအကျါန့ၣ် အရ့ဒိၣ်ကတၢၢ်လီၤလၢပပှၤကညီကျါ ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်အိၣ်ပာ်စၢၤဝံၤလံ. အဃိသတးန့ၣ် လၢတၢ်ဂဲၤလိာ်တၢ်လၢထံရူၢ်ကီၢ်သဲးလၢပပှၤကလုာ်ဂ့ၢ်ဝီအခါအံၤန့ၣ် မၤဘျးစဲလိာ်သး တၢ်ဘူၣ်တၢ်ဘါနီတမံၤတဂ့ၤ. အဒိယကဲခရံာ်ဖိ ယကလဲၤလၢရူခဲမုၢ်ဆ့ၣ် တဟါညါ ယကဘါထုကဖၣ်လၢယလီၢ်မံခိၣ်လီၤ. တဘၣ်လဲၤဘါထုကဖၣ်လၢရူတဂ့ၤ. နမ့ၢ်ဘါထုကဖၣ်လၢရူနာ်က့န့ၣ် အိၣ်လၢနကစၢ်ရူခါပူၤန့ၣ် တဂၤပ့ၤဒ်ခါန့ၣ် နဘါထုကဖၣ် တဘၣ်လီၣ်ဖျါထီၣ်သး ဒ်န့ၣ်အသိးတၢ်ဘါလၢအဂၤနာ်က့န့ၣ် တဘၣ်လဲၤကၠီၤခီလၢတၢ်ဂဲၤလိာ်လၢနီၢ်ခိအတၢ်ဖံးတၢ်မၤအပူၤဘၣ်. ဘါထုကဖၣ်လၢနကစၢ်ဟံၣ်န့ၣ် နလဲၤလၢသရိာ် နဟဲက့ၤတုၤ နလဲၤ direct လၢသရိာ် နလဲၤလၢရူဟဲက့ၤတုၤ နလဲၤ direct လၢသရိာ် နလဲၤဘါထုကဖၣ်ဒီးဟးဖဲန့ၣ် okay လီၤ တဘၣ်နီတမံၤဧါ. အဃိန့ၣ်မ့ၢ် တၢ်လၢ နဂဲၤလိာ်တၢ်အဆၢကတီၢ်န့ၣ် တၢ် နဘၣ်သူဝဲဒၣ်ညါနံၤညါနဲၣ် နဘၣ်သူအိၣ် ဒီးပှၤထံပှၤကီၢ်န့ၣ် ပှၤမၤဒ်သိးသိးနတဲမုၢ်ကန့ၣ်လီၤ. ပှၤမၤဒ်န့ၣ်မးဒီး နမၤထဲနယိနတီ ယပှၤကလုာ်ယဲ နအဲၣ်တၢ်တီတၢ်လိၤန့ၣ် တုၤမုၢ်မဆါ 75 နံၣ် တၢ်မနုၤမးတဟဲကဲထီၣ်ဘၣ် ခီဖျိလၢအဲၣ်တၢ်တီတၢ်လိၤရၤလၢကဲဆီၣ်အဃိသတးန့ၣ် ပှၤဟဲ ပှီၢ်နခိၣ်သၣ်ခံဂၤဒီး နံၤထီၣ်ကမူၤ, ပှၤဟဲဒဲနခံဂၤဒီးနံၤထီၣ်ကမူၤ, နသးဂ့ၤလၢ အဲၣ်တၢ်တီတၢ်လိၤလၢဘျီ နအဲၣ်တူၢ်တံၢ် အဲၣ်တူၢ်အဲၣ်တမှံၤယၤ တၢ်မနုၤ လီၤပှၤဟဲထီၣ်တုၤ ပှၤဟဲယီၢ်ဘံးဘၣ်နလီၢ်မံခိၣ်ဧါဒီး အဲၣ်တမှံၤလီၤ ပပှၤကညီ အဃိသတးတၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် မ့မ့ၢ်လၢတၢ်ဘူၣ်တၢ်ဘါတၢ်ကတိၤဒ် ပတဲလဲၣ် တၢ်တီတၢ်လိၤန့ၣ် ပှၤတကလုာ်လၢတၢ်ထီၣ်ထီနာ်က့န့ၣ် အဝဲန့ၣ် တၢ်ဘူၣ်တၢ်ဘါ ဘာသာရေးစကား တၢ်ဘူၣ်တၢ်ဘါအတၢ်ကတိၤ တၢ်ဂဲၤလိာ်သပှၢ်တၢၢ်ဃီန့ၣ် တၢ်လၢနကဘၣ်မၤအီၤအလီၢ်အိၣ်သ့ၣ်တဖၣ်န့ၣ် နဘၣ်မၤလီၤ. နယိတလၢအီၤဒီး နအီပီလီၤ နအီပီတလၢဒီး နငီငါလီၤ. အဃိသတးန့ၣ် ပဘၣ်ကွၢ်တၢ်ကပၤကပၤမးနီၤ. အရ့ဒိၣ်ကတၢၢ်န့ၣ် တၢ်ဘူၣ်တၢ်ဘါဒီး နီၢ်ခိအတၢ်ဂဲၤလိာ်ဟီ ဘၣ်ကၠီၤစူၤလိာ်သး မ့ၢ်အါကဲး သီခါဒ်သိးပမ့ၢ်တဲန့ၣ် သီခါသးလၢယိတလၢတဲဒၣ်တၢ်န့ၣ် ပူတဘူၣ်ဘၣ် ယိတလၢန့ၣ်လၢ သီခါသးန့ၣ်လၢ မတဂၤမးတလဲၤအိၣ်ယံၤဘၣ် တၢ် ကတ့န့ၢ်ဝဲယီကံၤ တၢ်ဟးလီၢ်အဂီၢ်န့ၣ် ကဘၣ်ခိးဝဲဒၣ်တဘျုးလၢ လူငွေမနုၤဒၣ် ဒ်သိးဒ်န့ၣ်လီၤ လၢခရံာ်ဖိတပၤနာ်က့န့ၣ် ကတ့ထီၣ်ကွၢ် သရိာ်အကပၤန့ၣ် မၤတၢ်ဖိတဖျၢၣ်န့ၣ် ခိးပာ်ဖှိၣ်တနွံဂီၢ်နွံဂီၢ် ပှၤဟဲဆွံတိၢ်မၤဘူၣ်န့ၣ် နာ်က့န့ၣ်လၢ ပလးပလးပလးအကျါန့ၣ် ဟီဒ်န့ၣ် ပှၢ်လၢမိၣ်သးတ့ထီၣ် တၢ်မၤဘူၣ်ဒီဒူၣ် ဒ်န့ၣ်သးဝဲနီၤ. နာ်က့န့ၣ် ပမ့ၢ်တဲယဲန့ၣ် ပတဲလၢ ပဝ့ၤဖးတၢ်ဘူၣ်တၢ်ဘါ အနီၢ်ကီၢ်န့ၣ် တၢ်လၢတၢ်ယိတၢ်တီန့ၣ် နမၤတၢ်သ့နီတမံၤ နယိတလၢန့ၣ် နမ့ၢ်တယိဘၣ် နမၤ ပတဲလဲၣ် ဖလါဖလါထၣ် မၤလံၣ်မၤလီဖဲကြၢးအီၤန့ၣ် လဲၤထီၣ်လဲၤထီၣ်တ့မးနီၤ. ဒ်သိးနဲ လုပ်သင့်တာ ဘၣ်မၤ လုပ်သင့်တာ ဥစ္စာ ဘၣ်မၤလီၤ. ဘၣ်မၤမး နလဲၤယိတီအၢ ပတၢ်န့ၣ်ဒုး ပဝဲသ့ၣ်ဒုး ပတမၤအီၣ် ပတဒိအသံးဘၣ် ပတဒိ ပတဆါအီၣ်တၢ်န့ၣ်ဘၣ် ပတဆါအီၣ်မိၢ်ဘၣ် ပတဆါဘၣ်တၢ်န့ၣ်ဘၣ် ဘၣ်ကွၢ်န့ၣ် ပှၤထံပှၤကီၢ်န့ၣ် မ့ၢ်ဘၣ်ကွၢ်န့ၣ် မ့မ့ၢ် Australia န့ၣ်ဒ် မ့ၢ်အဟးခီကွၢ်ယံၤ ယိၤကီၢ်န့ၣ် ယိၤဃဲသဲယိၤန့ၣ်ဒီဒူၣ်အံၤလီၤ. အဝဲဒိးဟ့ၣ်ဒိၣ်တၢ်န့ၣ်မး အဝဲဟ့ၣ်ဒိၣ်တၢ်ခွဲးတၢ်ယာ် အဝဲခွဲးတၢ်ယာ်န့ၣ် က့ၤဝဲဘၣ်က့ၤထံၣ်န့ၢ်တၢ်ခွဲးတၢ်ယာ်တခါအံၤ ဘၣ်မၤလီၤ ဘၣ်မၤလီၤမး. ယကတဲဘၣ်သးန့ၣ် ပကသူၣ်လီၤပထံကီၢ်လၢ ဃဲသဲယိၤမ့ၢ်ဘၣ်. ဒ်သိး Australia သးန့ၣ် အဝဲသ့ၣ်အိၣ် ပှၤလိာ်ကွဲဒၣ်ယါ မ့ၢ်ပှၤ မ့ၢ်တန့ၣ် ဃဲသဲသမါအိၣ်လံ Australia န့ၣ် ပှၤဆိကမိၣ် Norway သ့ၣ်အိၣ်လီၤ ယကတဲဘၣ်န့ၣ် ယိၤတယဝ့ၢ်ယိၤတမ့ၢ်ဘၣ်မးနီၤ ပှၤပာ်ဝဲယၤန့ၣ် အအိၣ်လီၤ. အဃိမ့ၢ်န့ၣ် တၢ်ပဝဲသ့ၣ်န့ၣ် ပယိၤပတီတလၢတနုၤ ပပလီလီၤမးနီၤ အဃိမ့ၢ်န့ၣ် ပဂဲၤထံလုၢ်ကီၢ်သဲး ပလီၢ်ကီၢ်သးထံကီၢ်န့ၣ်ဒုး ပဘၣ်သူခိၣ်နူာ် ပဘၣ်ကလံၤကစ့ၣ်မ့ၢ်ဘၣ်မၤတၢ်တချုးန့ၣ် ဘၣ်မၤလီၤမးနီၤ. ခဲန့ၣ်အံၤအဃိန့ၣ် ပအဲၣ်ဒိးဟ့ၣ်လီၤဘၣ်သးဒိန့ၣ်န့ၣ် မ့ၢ် ခဲန့ၣ်အံၤန့ၣ် သုးခိၣ်ဆံသူးအမၤဘၣ်တစုပူၤန့ၣ် ပဝဲသ့ၣ်ကလံၤကစ့ၣ်ညါန့ၣ် ညါန့ၣ် ပဘၣ်က့ၤမၤကဒါက့ၤကဒါပယီၤန့ၣ် ဘၣ်အိၣ်က့ၤမးနီၤ. အဝဲပယီၤမၤဘၣ်စၢၤဝဲဆူအံၤန့ၣ်နီၤ ပက့ၤဖီၣ်သကိးလိာ်သးဝံၤန့ၣ် ပကဘၣ်က့ၤမၤကဒါပယီၤ ကလံၤကစ့ၣ်ဒ်လဲၣ် မ့ၢ်ဧါ. အခဲန့ၣ်အံၤန့ၣ် ဒ်သိး သုးခိၣ်ဆံသူး အဝဲလီၢ်ခံန့ၣ် အဝဲတၢ်န့ၣ် ဂၤန့ၣ် အဝဲဘၣ်က့ၤတဲဖျါန့ၣ် NLD ဒီး အအိၣ်လီၢ်ခံလီၤ. အဝဲတယံာ်ဝဲ ပှၤဟ့ၣ်ဒုးတၢ်န့ၣ် ပှၤဟ့ၣ်ဒုးအမူဒါအံၤ ပှၤဟ့ၣ်ဒုးအတၢ်လီၢ်တၢ်ကျဲဒီးမနုၤန့ၣ် အဃိမ့ၢ်န့ၣ် ပှၤမၤဝဲမ့ၢ်သ့ၣ်န့ၣ် ပှၤကလံၤကစ့ၣ်ကၠိန့ၣ် ဘၣ်က့ၤဟ့ၣ်လီၤကဒါဝဲပှၤသ့သ့မးနီၤ. အဃိ မ့ၢ်တၢ်ဆူၣ်ပဝဲသ့ၣ် ပှၤကညီသ့ၣ် ပဂဲၤထံရူၢ်ကီၢ်သဲးန့ၣ် ပဘၣ်ယိၤတီထလၢဒ်တဂ့ၤဘၣ်. ဝံၤန့ၣ် ပကစၢ် ပထံၣ်လိာ်သး တၢ်ဟးဂီၤအါထလၢန့ၣ်တဂ့ၤဘၣ်. တၢ်ဟးဂီၤတကၠိန့ၣ် ပကဘၣ်က့ၤဘီဒ်လဲၣ်. ဟးဂီၤတကၠိန့ၣ် ဒ်တၢ်ဟးဂီၤပူၤဘၣ်ကၠိန့ၣ် ပကက့ၤဘီဒ်လဲၣ်. ခါဆူညါန့ၣ် တၢ်တခါအံၤလီၤ ပဝဲသ့ၣ် ပကလဲၤလီၤမးနီၤ ပသူၣ်လီၤပထံကီၢ်လီၤမးနီၤ. ပကဟ့ၣ်ဂံၢ်ဟ့ၣ်ဘါလိာ်သးတဂၤလၢတဂၤ တၢ်ဘျုးကိးဂၤဒဲးလီၤ. တၢ်ဘျုးလီၤ.